ဟးလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ. It was important for me to build a future for my family. Without M&T by our side, my company wouldn't be where it is today. အမျီၢ်န့ၣ်တခါတကးဘၣ်နီၤ, ခံခါ, ခံခါတကးဘၣ်သၢခါ. Benavidez looks to wreak havoc on a new ပမ့ၢ်ဟဲဂီၤခီလၢ ပမ့ၢ်နံၤအီၣ်တက့ၢ်ယဲၢ်ဒ်သုကဘၣ်သ့ၣ်ညါနီၤ ပဟဲလၢတၢ်ဂ့ၢ်မနုၤလဲၣ်. Hello, hello. မင်္ဂလာပါရှင်, မင်္ဂလာပါ. နံၤလၢအဂ့ၤလံ နိဖလီၤကၠီ. ခဲခဲအံၤနာ်က့, ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ, ဒ်သိးဒီးယတဲသုအသိးန့ၣ်လီၤနီၤ, ဒ်သိးဒီးယတဲသုအသိးန့ၣ်လီၤ. ပဝဲဒၣ်ပပှၤကညီဖိ စာရိတ္တလီၤ, အသနူ, တၢ်အိၣ်မူသကဲးပဝးသ့ၣ်တဖၣ်န့ၣ် စိာ်ခီ မၤခီဝဲဒၣ် တၢ်လၢတဂ့ၤတဝါဘၣ်သ့ၣ်တဖၣ်န့ၣ် စိာ်ခီဝဲဒၣ်တစိဝံၤတစိ တစိဝံၤတစိ တုၤဒၣ်လဲာ်လၢအဝဲသ့ၣ်ပ့ၢ်ပ့ၤဝဲဒၣ်ဃုာ်လၢတၢ်ကွၢ်တၢ်ကစီၣ်သ့ၣ်တဖၣ်, ပှၤကညီလၢမ့ၢ်အိၣ်လၢသုးက့ 2 သုးက့ 1 သုးက့ 4 သ့ၣ်တဖၣ်န့ၣ် မ့ၢ်ကွၢ်ဘၣ်ဖုးဝဲဒၣ်ပှၤကညီလၢတဲတၢ်မ့ၢ်တၢ်တီတၢ်ကစီၣ် share လၢ video Facebook ပူၤ, ကဲဒီသကိးလၢ Facebook ပူၤန့ၣ် အဝဲသ့ၣ်ဟးစိာ်ဆှၢဝဲဒၣ်လၢ အီ နၤန့ၣ်နဆှၢန့ၢ်ပှၤတဂၤန့ၣ်တၢ်ကစီၣ်, နၤန့ၣ်နဝဲဒၣ်နစဲးသွဲးလၢပှၤတဂၤန့ၣ်, အဃိသတးန့ၣ် ပဘၣ်အီၣ်လီၤနၤ ပဘၣ်ဝဲဒၣ်နၤ အဃိသတးန့ၣ်ဒီး တၢ်န့ၣ် ပမ့ၢ်ကွၢ်လၢထံကီၢ်တဘ့ၣ်တဘ့ၣ်အတၢ်ကသူၣ်ထီၣ်ဒၣ် democracy အတၢ်, ထံကီၢ်တဘ့ၣ်တဘ့ၣ်နီၤ, အကမၤထီၣ်ဝဲဒၣ် democracy ထံသဘျ့ကီၢ်သဘျ့န့ၣ်, တၢ်ဒ်န့ၣ်မး တၢ်ကွၢ်တၢ်ကစီၣ်မးသုမ့ၢ်ပ့ၢ်ပ့ၤနီၤ, တဘၢၣ်ဘၢၣ်န့ၣ်န့ၣ် သုကလဲၤသူၣ်ထီၣ်ကီၢ်မနုၤ democracy တဘ့ၣ်န့ၣ်လဲၣ်. ယအဲၣ်ဒိးတဲဘၣ်သး နီၣ်ဂံၢ်တၢတထံၣ်န့ၣ်, ကဲသိးဒီးလၢပှၤကညီလၢမ့ၢ်တဲတၢ်မ့ၢ်တၢ်တီတနီၤဂ့ၤတနီၤဂ့ၤ အလီၤဆီဒၣ်တၢ်ဒ်သိးဒီးယၤ လၢသုးခိၣ်သၣ်မံညီၤဖိ ကၠီကရဲစိ မ့ၢ်လၢသုးက့ 4 တကပၤန့ၣ် မ့ၢ် friend လၢ စကဲမူ, မ့ၢ် friend လၢသုးခိၣ်သၣ်မံညီၤဖိ မ့ၢ် friend လၢအဝဲဒၣ် ကၠီကရဲစိသ့ၣ်န့ၣ် အဝဲသ့ၣ်စံးဝဲဒၣ်အ phone န့ၣ် မ့ၢ်ဖျါထီၣ်န့ၣ် အီၣ်လီၤဝဲဒၣ် ဒီးမ့ၢ်လၢသုးက့ 1 သုးက့ 2 သုးက့ 3 ခီဒုန့ၣ် ပှၤကညီလၢအမ့ၢ် share ဝဲဒၣ်, ပှၤကညီလၢတဲတၢ်မ့ၢ်တၢ်တီလၢထံချၢကီၢ်ချၢ တဲဝဲဒၣ်တၢ်ကစီၣ်တဂၤဂ့ၤတဂၤဂ့ၤခီဒုန့ၣ် အဝဲသ့ၣ်တဲလၢပှၤသ့ၣ်တဖၣ်န့ၣ် စိာ်ဆှၢဒၣ်လၢအတၢ်ဆှၢအီၣ်န့ၢ်ဝဲဒၣ်တၢ်ကစီၣ်, တၢ်ဒ်န့ၣ် တၢ်ကွၢ်ကွၢ်တၢ်ကစီၣ် ပှၤကနၣ်မုာ်ဘၣ်လၢပှၤသူၣ်ပှၤသးဘၣ်လၢပှၤတၢ်တူၢ်ဘၣ်အဃိသတးန့ၣ် ပှၤ share ဒီး တၢ်ဒ်န့ၣ်မးသုတဟ့ၣ်အခွဲးအယာ်ဘၣ်န့ၣ်, ယအဲၣ်ဒိးတဲလၢသုကသူၣ်ထီၣ်မတၤဒု federal တဘ့ၣ်န့ၣ်လဲၣ် ဒီးသုကသူၣ်ထီၣ်ဝဲဒၣ် ထံသဘျ့ကီၢ်သဘျ့တဘ့ၣ်န့ၣ် မ့ၢ်ထံသဘျ့ကီၢ်သဘျ့လၢ အာဏာရှင် ထံသဘျ့ကီၢ်သဘျ့ဟီဧါ, မင်းအောင်လှိုင် ထံသဘျ့ကီၢ်သဘျ့ဟီဧါ, ဝဲန့ၣ်န့ၣ် ပကသံကွၢ်လီၤက့ၤသုတစဲးဖိနီၤ. ဒီးတနံၤညါအံၤန့ၣ် ယကဟ့ၣ်ပလီၢ်ဝဲဒၣ်ပှၤကညီ, ပှၤကညီတဂၤ လၢအတအဲၣ်ဒိးလၢပှၤကိးထီၣ်အမံၤလၢ social media အပူၤဘၣ်. ပှၤမ့ၢ်ကိးထီၣ်အမံၤန့ၣ် အဲၣ်ဒိးလၢပှၤက့ၤဝံသးစူၤကဒါအီၤ, ပှၤမ့ၢ်ကိးထီၣ်အမံၤန့ၣ် အဝဲပှၤဘၣ်ပာ်ကဲအီၤ, ဒီးဘၣ်ဆၣ်သနာ်က့ အဝဲတဟးကိးထီၣ်ပှၤမံၤဘၣ်နာ်က့န့ၣ် အမၤဆဲးအဲးတၢ်လၢတၢ်လီၢ်ခံ, အဝဲဟးမၤဆဲးခွဲးတၢ်လၢတၢ်လီၢ်ခံသ့ၣ်တဖၣ်န့ၣ် နၤအဝဲန့ၣ်ဟီဒုန့ၣ် နၤနၤနၤစ့ၢ်ကီး နကဘၣ်ပလီၢ်နသးစ့ၢ်ကီးလီၤနီၤ. အဃိန့ၣ် ပှၤကညီလၢယဘၣ်သးတဲဝဲဒၣ်ခဲခဲအံၤန့ၣ် ယဲယမ့ၢ်တဲဘၣ်ညီန့ၣ် ယကိးထီၣ်ပှၤမံၤလီၤ. အဃိန့ၣ်ဒီး ယအဲၣ်ဒိးတဲဝဲဒၣ်သရၣ်မုၣ်တီတီ ယတဲနၤတၢ်လၢအဝဲဒၣ် ယကတဲနၤလၢတၢ်ပာ်ကဲအဖီခိၣ်လီၤနီၤ သရၣ်မုၣ်တီတီ. ခီဖျိလၢမ်သၣ်တၢတဲဝဲဒၣ်ယၤ, တဲဝဲဒၣ်ယၤအဃိသတးန့ၣ် နလဲၤဟံးန့ၢ်အ video ဒီးနပာ်လီၤ, နပာ်လီၤဝံၤန့ၣ် နဆီတလဲဝဲဒၣ်အတၢ်ကလုၢ် ဝံၤန့ၣ်နကွဲးထီၣ်က့ၤဝဲဒၣ်လၢ အဝဲနကွဲးထီၣ်က့ၤဝဲဒၣ် အဝဲအ topic လၢဘၣ်ဃးဒီးလၢ အဝဲမတၤဒ်လဲၣ်. တၢ်လၢပမၤတၢ်ကစီၣ်န့ၣ် ပကဘၣ်မ့ၢ်ပှၤတီပှၤလိၤဒ်သိးဒီးနတဲန့ၣ် နဲနမံၤလၢ မူတီတီအဃိသတးန့ၣ်ဒီး နတဲဒၣ်တီတီလိၤလိၤ နသးဘျၢ နသးက့ၣ်ကူအညီတအိၣ်ဘၣ် ဒ်သိးဒီးနတဲန့ၣ်နီၤ. ဒ်သိးဒီးနတဲန့ၣ် ယအဲၣ်ဒိးလၢနအိၣ်မူထွဲစ့ၢ်ကီးလီၤ. နကဲဝဲဒၣ်ပှၤကညီဒ်န့ၣ်တဂၤအဃိသတးန့ၣ် အဃိန့ၣ်ဒီး နလဲၤဟံးဝဲဒၣ် မ်သၣ်တၢအတၢ်တဲဝံၤလီၤ နကဆီတလဲလၢအပိာ်မုၣ်အတၢ်တဲတစဲးဘျီဒ်န့ၣ် နကကွဲးလီၤဝဲဒၣ်အခိၣ်တီလၢ ဘၣ်မနုၤအဃိလၢ PP ထီၣ်နီၣ်မိၢ် ဘၣ်ပဲာ်ထံနီၤဖး KTLA အတၢ်ကရၢကရိတဖၣ်လဲၣ်. န့ၣ်နအဲၣ်ဒိးကိးယၤ မ့ၢ်နအဲၣ်ဒိးကိးမ်သၣ်တၢလဲၣ်. မ်နတၢ်ပဲာ်ထံနီၤဖးလၢ PP ထီၣ်နီၣ်မိၢ် KNLA, NCA, KTLA ဘံဘူစၢၤသၢ. အဃိသတးန့ၣ်မ့ၢ်နီၤ ယကတဲနၤမူတီတီ သရၣ်မူတီတီ ယကတဲနၤလၢမုာ်မုာ်လီၤ. နမ့ၢ်ဘၣ်သးတဲယၤန့ၣ် ဂဲၤဆၢထၢၣ်ဒီးတဲခီ, နဘၣ်သး debate ယၤန့ၣ် ဂဲၤဆၢထၢၣ်ဒီး debate ခီ. ခီဖျိလၢပှၤတဂၤန့ၣ် တဲတၢ်န့ၣ် အဘၣ်ဆဲးဘၣ်ကွၢ်လၢယၤအဃိသတးန့ၣ် နလဲၤဟံးန့ၢ်န့ၣ် နမ့မ့ၢ်ပှၤကညီလၢအတီအလိၤန့ၣ် ဒ်သိးဒီးမ်သၣ်တၢတဲဒၣ်န့ၣ် နကပာ်ထီၣ်ဝဲဒၣ်အ topic ဒ်သိးဒီးမ်သၣ်တၢတဲဝဲဒၣ်အပိစၢ်န့ၣ်လီၤ. မ့မ့ၢ် message လၢ စကဲမူအိၣ်ဒီး message လၢ စကဲမူအိၣ်, မ့မ့ၢ်လၢမ်သၣ်တၢတၢ်ပဲာ်ထံနီၤဖးဒီး ကွဲးလီၤမ်သၣ်တၢတၢ်ပဲာ်ထံနီၤဖး. ဝဲန့ၣ်ပှၤကိးဝဲဒၣ်ပှၤကညီလၢအတီအလိၤ ပှၤကညီလၢပာ်လီၤသးလၢယၤယတီယလိၤ ယတဲဘူၣ် ယတူၢ်ဘူၣ် ယမၤဘူၣ် ယပျးဘူၣ် ဒ်န့ၣ်န့ၣ်. အဃိသတးန့ၣ် အအံၤယယီၤထီၣ်နမံၤအဃိန့ၣ်ဒီး နကဟဲဆှၢန့ၢ်ယၤ ယ message နကဆှၢန့ၢ်ယဝၤ message ဒီးလၢ တနၣ်ရံၣ်အတီၢ်ပူၤ ယကဘၣ်ဖျိးသံဝဲယ face ယ live ခီဖျိလၢယကိးထီၣ်ဘၣ်နမံၤ. နမ့ၢ်တအဲၣ်ဒိးပှၤကိးနမံၤန့ၣ် မၤပ့ၤပိာ်သးတဂ့ၤ, မၤပ့ၤပိာ်သးတဂ့ၤ. နဆီတလဲမ်သၣ်တၢအတၢ်ကလုၢ်နာ်က့န့ၣ် ယသ့ၣ်ညါလီၤ. တၢ်လၢမ်သၣ်တၢန့ၣ် အတဲဒၣ်ပတအိၣ်ထဲလဲၣ်, မ်သၣ်တၢန့ၣ် အဝဲတဲဒၣ်န့ၣ် အဝဲဒၣ်အကျဲလဲၤတုၤဖဲလဲၣ်န့ၣ် ယသ့ၣ်ညါတထံၣ်ဃီလီၤ. နဆီတလဲအကလုၢ်နာ်က့န့ၣ် ယသ့ၣ်ညါလီၤ. အဃိန့ၣ် ဖဲအဖီလာ်န့ၣ် ယလဲၤ comment နၤ, နတၢ်တဲမ့ၢ်တအိၣ်လၢၤဘၣ်ခီဒုန့ၣ် တနံၤဒီးတနံၤ အဝဲဒၣ်နကဘၣ်ဟးဃုကွၢ်ဒၣ်ပှၤ live လၢအဝဲတဲ scam မူမးန့ၣ် ကဘၣ်ပာ်လီၤလၢန YouTube ပူၤကဲန့ၣ်ခီဒုဒီး မ့ၢ်နတၢ်မၤတအိၣ်ဘၣ်ခီ ယလဲၤ comment နၤကစီဒီလီၤ. နဘၣ်သးစံးဆၢယၤစံးဆၢခီ, ဝဲန့ၣ်န့ၣ် မူတ ဝဲဒၣ် message လၢမူတတီအိၣ် ယဲပှၤပဝဲဒၣ်ပဝဲ နတဲလၢတဲနၤလၢတဂ့ၤ ယတတဲနၤလၢၤဘၣ်. နတၢ်ကစီၣ်ယတလဲၤပဲာ်ထံနီၤဖးနၤဘၣ်. ဘၣ်ဆၣ်သနာ်က့ ယကွၢ်ဟုၣ်နၤဃဲဃဲလီၤ. တၢ်ဂ့ၢ်တၢ်ကျိၤလၢပှၤမ့ၢ်တဲဘၣ်ဆဲးဘၣ်ကွၢ်လၢယၤပှဲၤမံၤလဲၣ်န့ၣ် နအဲၣ်ဒိးလဲၤဟံးန့ၢ်ပှၤတၢ်ဝံၤန့ၣ် နအဲၣ်ဒိးပာ်ဖျါထီၣ်ဒ်သိးဒီးလၢပှၤဃၣ်ဃၢၤသ့ၣ်တဖၣ်န့ၣ် ကနၢ်ဟူထီၣ်လၢပှၤတဲယၤ ယတခဲဘၣ်. ပှၤတဲဒၣ်ဝဲအံၤန့ၣ်လၢ social media ဖီခိၣ် ဟီၣ်ခိၣ်ဒီတဖျၢၣ်သ့ၣ်ညါ ဟီၣ်ခိၣ်ဒီတဖျၢၣ်ဝဲဒၣ်လီၤ. နဘၣ်သးရၤလီၤထးနာ်က့ နရၤလီၤထးန့ၣ် ဘၣ်ဆၣ်သနာ်က့န့ၣ် မၤလၢတၢ်တီတၢ်လိၤ မၤလၢလၢလိၤလိၤဘျၢဘျၢလၢသူၣ်ကဆှီသးကဆှီ မ့ၢ်မိၢ်သၣ်တၢတဲ scam မူဧါ, တဲလီၤရှဲရှဲ မိၢ်သၣ်တၢတဲ scam မူ, တလီၤဟးမၤထီၣ် topic လၢလၢတဘၣ်ဆဲးလီၤသးဘၣ်. တဘျီတခီၣ်နာ်က့န့ၣ် နတဲလီၤတၢ်ကစီၣ်န့ၣ် နဟးတဲလၢပှၤဃၣ်ဃၢၤ, နလဲၤပာ်လီၤလၢသုးခိၣ်ကျၢၢ်နဒါသ့ၣ်အဂီၢ်, နလဲၤပာ်လီၤလၢ KTLA ခိၣ်နၢ်တဂၤအဂီၢ်, တၢ်န့ၣ်တမ့ၢ်အတဘၣ်ဘၣ်. ဝဲန့ၣ်န့ၣ် ပှၤသူၣ်က့ၣ်သးကါ, ဒ်သိးဒီးပှၤကကွၢ်န YouTube န့ၣ် နဟးမၤ interest, နမၤ interest ကဲသိးပှၤက interest န့ၣ် နဟးမၤဝဲဒၣ်ဒ်သိးလၢ အဝဲမ့ၢ်တဲဘၣ်ဘၣ်သ့ၣ် ပှၤတဂၤအံၤတဲ ပှၤခိၣ်နၢ်တဂၤတတီ ပကလဲၤကွၢ်ပၠး စီၤဝါထံပှၤလဲၤအိးထီၣ်ပၠး, လၢအိးထီၣ်ဘျီန့ၣ် တဲတၢ်တကျိၤ ပာ်လီၤတၢ်ခိၣ်တီတကျိၤ ပာ်လီၤပှၤကညီအဂီၢ်တကျိၤ, ဝဲန့ၣ်န့ၣ် ယဲယၤန့ၣ် တဲတၢ်ရှဲရှဲလီၤ. ယဲယတမံၤလၢမူတတီဘၣ်, ယမံၤလၢမူခိၣ်ဖီ ယတဲဒၣ်တီတီဘျၢဘျၢရှဲရှဲလီၤ. ကဲသိးဒီးနတဲလီၤနကစၢ်သးန့ၣ် ဘၣ်ဆၣ်သနာ်က့နၤန့ၣ် နသးကံၣ်လၢပှၤလီၢ်ခံ, န video လၢနကိးထီၣ်ယမံၤန့ၣ် delete ဝဲ မုၢ်လၢ်တဂ့ၤ, ယတဲလီၤတၢ်လၢယက delete အလီၢ်တအိၣ်ဘၣ်. နလဲၤဟံးဝဲ video နပာ်လၢန YouTube ပူၤ, ယတခဲဘၣ်, ပာ်ခီ, ဘၣ်ဆၣ်သနာ်က့န့ၣ် တလိၣ်ဆီတလဲပှၤကလုၢ်ဘၣ်. နီၣ်ဂံၢ်တၢ, နီၣ်ဂံၢ်ခံ, တၢ်ပဲာ်ထံနီၤဖးအလီၢ်မ့ၢ်အိၣ်ထဲထဲန့ၣ်န့ၣ် ကွဲးဒ်သိးဒီးပှၤပဲာ်ထံနီၤဖးန့ၣ် ရှဲရှဲလီၤ. မ့ၢ်ဘၣ်ဆဲးလၢယၤမး နဘၣ်သးလဲၤပာ်လီၤခီဒုဒီးတဘၣ်နီတမံၤ, နဘၣ်သးတဲယၤလၢနကစၢ်န့ၣ် ဂဲၤဆၢထၢၣ်ဒီးတဲခီ, တလိၣ်နီတဆိလၢလၢနဘၣ်ဟးဟံးလၢပှၤတၢ်ဘၣ်. ဝဲန့ၣ်န့ၣ် ယအဲၣ်ဒိးတဲဘၣ်သး သရၣ်မူတီတီဒ်န့ၣ်, တၢ်လၢယၤအံၤ ပှၤကညီလၢတလီၤကိးသရၣ်ဘၣ်အံၤတကိးဘၣ်, ဘၣ်ဆၣ်သနာ်က့န့ၣ် ဒ်သိးဒီးလၢနအဲၣ်ဒိးလၢပှၤကိးနၤန့ၣ် ယကိးနၤဒီး ယကိးနၤလၢတၢ်ဟၢ ယကိးနၤလၢသရၣ်န့ၣ် အခီပညီန့ၣ် တၢ်ပာ်ကဲလၢနဖီခိၣ်အိၣ်ဒံး, စဲးမၤခီ, စဲးမၤခီ, no problem လီၤ, မၤခီ. ယတလဲၤတဲစိာ်ဘၣ် ယတကိး, လၢနကက့ၤတဲဆၢကဒါယၤအဂီၢ်န့ၣ် ကတဲလၢ ယတလဲၤကိးဒၣ်နမံၤနီတထံၣ်ဘၣ်နီၤ စကဲမူ, ဘၣ်ဆၣ်သနာ်က့ နတကိးဘၣ်နာ်က့န့ၣ် နတၢ်ဖံးတၢ်မၤန့ၣ် ဖျါပျီပျီရှဲရှဲလီၤ. ယတ stupid ဘၣ်, ယတပျုၢ်တနံၤသၢဘျီဘၣ်. ယတ block အညီခဲခဲ, ယတ block အညီခဲခဲ, ယတအိးထီၣ်အညီခဲခဲ, ယ block ညီခဲ အိးထီၣ်ခဲခဲ, တမ့ၢ်ပှၤကညီဒ်န့ၣ်တကလုာ်ဘၣ်. ဝဲန့ၣ်န့ၣ် ယအဲၣ်ဒိးတဲနၤ ဟ့ၣ်နၤတၢ်အဝဲတဲကျၢၤနၤ. လၢခံန့ၣ် သုကဘၣ်ပလီၢ်သုသးတခါ ပှၤကညီဖိ, ပှၤကညီလၢတဲလီၤအသးလၢ ဝဲဒၣ်ပှၤအံၤန့ၣ် ပတီတီလိၤလိၤလီၤ, ပမၤဒ်န့ၣ် ပတူၢ်လိာ် ပတူၢ်လိာ်ဒ်န့ၣ် မတၤဒ်န့ၣ် ပှၤသ့ၣ်တဖၣ်န့ၣ်လီၤ, ပှၤကညီလၢတဲသ့ၣ်တဖၣ်န့ၣ် ပှၤကညီလၢအယိာ်မး သုသ့ၣ်ညါ. အဃိန့ၣ် နတတဲယၤဘၣ်ဒီး နတတဲယၤဘၣ်အဃိန့ၣ် ယတတဲနၤဘၣ်. ဘၣ်ဆၣ်သနာ်က့ နတၢ်ဖံးတၢ်မၤန့ၣ် ဖျါပျီပျီရှဲရှဲလီၤ. ဝံၤန့ၣ်ကၠီဘိဟါ လဲၤဟံးန့ၢ်ဝဲဒၣ်မိၢ်သၣ်တၢအတၢ်တဲတခါ ဃီလဲၣ်မူတတီဟံးဝဲဒၣ်မိၢ်သၣ်တၢအတၢ်တဲတခါန့ၣ်, ကွဲးလီၤဒၣ်ပှၤထိ NC အီၤဒီးသုဆိၣ်, ခးပယီၤဒီးသုဆိၣ်, မၤအါထီၣ်သုးအီၤသုဆိၣ်, သုမ့ၢ်တအိၣ်ဘၣ်န့ၣ် မ့ၢ်အိၣ်ခိး ယကလဲၤဖးန့ၢ်သုတုၤလၢအကတၢၢ် သုမ့ၢ်တအိၣ်ဘၣ် ဘါသကိးပယီၤဧါ, တဘၣ်လိၣ်ဘါသကိးပယီၤဘၣ်. နသုန့ၣ်သုလဲၤဘါပယီၤဖးယံာ်လံ. တလိၣ်နီၢ်ဆိလၢလၢသုဘၣ်တဲလီၤဘါပယီၤ, သုဘါပယီၤအဃိသတးန့ၣ် သုခးပယီၤတုၤလၢမုၢ်မဆါတနံၤညါ အနံၣ် 70 ဘျဲၣ်, ဘိဟါ ယကတဲနၤ, မ့ၢ်ဘၣ်ဃးဒီး KTLA မ့ၢ်ဂ့ၤ, မ့ၢ်ဘၣ်ဃးဒီးဝဲဒၣ်မ့ၢ်ဂ့ၤန့ၣ်, မ့မ့ၢ်လၢလၢတၢ်တဂ့ၤတဘှီဘၣ်န့ၣ် နတဲဖျါထီၣ် နဝဲဒၣ်ဖျါထီၣ်ဂ့ၤမး. မ့မ့ၢ်လၢ KNU အတၢ်ဂံၢ်စၢ်ဘါစၢ်ခီဒုန့ၣ် နတဲတဘူၣ်ဘၣ်, နဝဲဒၣ်တဘူၣ်ဘၣ်. ယကတဲနၤဘိဟါ, နခီၣ်လၢအဟးဂီၤတခီန့ၣ် လၢညါခါနတဲလၢလၢ အဝဲ ဘၣ်လၢတၢ်ပၢၢ်ဆၢပူၤ နမၤတၢ်ပၢၢ်ဆၢအဃိန့ၣ် နခီၣ်ဟးဂီၤမ့ၢ်ယၤ. နခီၣ်ဟးဂီၤဝဲန့ၣ် နဆဲးကသံၣ်ကမၣ်ကီလီၤ, တမ့ၢ်လၢနမၤတၢ်ပၢၢ်ဆၢဘၣ်. နၤန့ၣ် နမၤဘၣ်တၢ်ပၢၢ်ဆၢပှဲၤဘျီလဲၣ် လၢလၢနဘၣ်ပာ်လီၤသးလၢနသ့နဘၣ်နတၢ်လဲၤခီဖျိအိၣ်လၢထံလီၢ်ကီၢ်ပူၤ နတၢ်သ့ၣ်ညါသ့ၣ်ခီ ခီဖျိလၢပတစဲးပှၤတဂၤဘၣ် personal အဃိသတးန့ၣ် ပကဘၣ်မၤဟးဂီၤအတၢ်ကရၢကရိဒီတဖုညါန့ၣ် ပှၤကညီတကဲန့ၣ် တကလုာ်န့ၣ်န့ၣ် ပှၤတပာ်ဒိၣ်နီတဘျီဘျီဘၣ်. တဲကလၤဝါဘၣ်မ့ၢ်ဂ့ၤ, တဲပယီၤဘၣ်မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့ပတီၢ်ထီမ့ၢ်ဂ့ၤ, တဲတၢ်ကစီၣ်အယံာ်အနံၣ်အယံာ်ယလါယံာ်မ့ၢ်ဂ့ၤ ပှၤတပာ်လၢပှၤလီၤပာ်ကဲတဂၤအစရီပူၤဘၣ်. နဟါ, နကလဲၤဟံးန့ၢ်မိၢ်သၣ်တၢ် နကတီၢ်လၢန YouTube ပူၤ ယတခဲဘၣ်. မိၢ်သၣ်တၢ်န့ၣ် ယမ့ၢ်ပျံၤအီၤန့ၣ် ယအိၣ်အမဲရကၤကိးတဘ့ၣ်ဃီလီၤလီၤ. ယတဲအီၤတဘူၣ်ဘၣ်. ယစ့ခီလီၤ. အတဟဲဘၣ်. နသ့ၣ်ညါ, နဆိကမိၣ်လၢမိၢ်သၣ်တၢ်တဲဒၣ်န့ၣ် ပှၤလဲၤကွၢ်ပှဲၤဂၤလဲၣ်. ပှၤကညီတဲဒၣ်လၢပှၤကညီလၢအိၣ်လၢသုးက့တၢမးန့ၣ် တူၢ်လိာ်အတၢ်တဲဧါန့ၣ် က့ၤကးကဒါကစၢ်န့ၣ် ပှၤထိ NCA ဒီးသုဆိ, ပှၤထိ NCA တမ့ၢ်မၤလၢကမျၢၢ်ဂီၢ်, ပှၤခးပယီၤသုဆိ, သုခးပယီၤသုခးလၢစံးဘှီယဲၢ်အကျဲ, ပှၤထၢအါထီၣ်သုး, သုဆိ, ပှၤထၢသုးန့ၣ် ပှၤတတဲတၢ်နီတမံၤမံၤဘၣ်, ထၢခီသုးန့ၣ်, ထၢလၢတၢ်သိၣ်တၢ်သီဒီးကွၢ်ဒီးလၢကမျၢၢ်တၢ်အိၣ်သး အီ ပမၤဘၣ်လံဒီး ပဘၣ်မၤယဲၢ်သိးဒီးလၢဝဲဒၣ်လီၤ. အတမ့ၢ်ဘၣ်. နဲနကဲကမျၢၢ်တဂၤလီၤ. နဘၣ်သးသိၣ်ထီၣ်နထံသဘျ့ကီၢ်သဘျ့စ့ၢ်ကီးလီၤ. နဖျါလၢနအဲၣ်နပှၤကလုာ်စ့ၢ်ကီးလီၤ. နလီၢ်ကီလၢနပှၤကလုာ်န့ၣ် ထူၣ်ဖျဲးအီၤလၢပယီၤသုးမုၢ်ဒိၣ်အစုပူၤစ့ၢ်ကီးလီၤ. ဘၣ်ဆၣ်နာ်က့ ခိၣ်နၢ်လၢသူဝဲတၢ်ဆူၣ်ဆူၣ်ခီၣ်တကး လၢလဲၤဟံးန့ၢ်ဘၣ်လၢမ့ၢ်အီၤလဲၤအိၣ် ဝံၤန့ၣ်ဟဲက့ၤသူလၢပပှၤကညီဖိအကျါတခီခီဒုဒီး တၢ်သ့ၣ်တဖၣ်န့ၣ် ယအဲၣ်ဒိးလၢသုအိးထီၣ်သုမဲာ် သုအိးထီၣ်သုနါန့ၣ် သိၣ်က့ၤသီက့ၤ. သုမ့ၢ်တဲလီၤလၢပှၤသိၣ်သုခိၣ်သုနါန့ၣ် သုကဘၣ်သိၣ်သု သုခိၣ်သုနါတဘၣ်ဒီးသုဆီၣ်ထွဲ, အဘၣ်အီၤဒီးသုဆီၣ်ထွဲ, အဝဲန့ၣ်န့ၣ် သုကဲပှၤကညီလၢအမၤဆီၣ်ထွဲဒၣ် အာဏာရှင် လၢအမ့ၢ်ဝဲဒၣ်သုဒုးဖျိးကွံာ်လၢမုၢ်မဆါတနံၤညါလၢအမ့ၢ်ဝဲမင်းအောင်လှိုင်. ယတဲတၢ်သ့ၣ်တဖၣ်အံၤန့ၣ် ယတဲဆါဝဲဒၣ် တၢ်နီတမံၤမံၤဘၣ်. ယတဲလၢသ့ၣ်တဖၣ် သုမ့မ့ၢ်ပှၤကညီလၢအနၢ်ပၢၢ်တၢ်ညီန့ၣ် အနၢ်ပၢၢ်တၢ်ညီလီၤ. သုတမ့ၢ်ပှၤကညီလၢအနၢ်ပၢၢ်တၢ်ညီဘၣ်, တဖဲပ့ၣ်တဒူၣ်န့ၣ် အဃိသတးန့ၣ် နသုတဲတၢ်တဘူၣ်ဘၣ်, သုထံၣ်တၢ်လၢ KNU န့ၣ်ဂ့ၤလံဒီး သုတထံၣ်သုကမၤဂ့ၤထီၣ်အတၢ်ဖံးတၢ်မၤတအိၣ်ဘၣ်. ပတဲလၢမုၢ်မဆါတနံၤညါအံၤန့ၣ် ခီဖျိလၢ KNU န့ၣ် ပၢဝဲဒၣ်ပပှၤကညီဒီကလုာ်ညါအဃိသတးန့ၣ် တၢ်ပၢတၢ်ပြးလၢအမ့ၢ်ဝဲဒၣ်ဒ်သိးဒီးတၢ်မၤဆူၣ်မၤစီၤမ့ၢ်ဂ့ၤ, တၢ်ခိတၢ်သွဲမ့ၢ်ဂ့ၤ, လၢကြၢးဒီးကြၢး, လၢတကြၢးဘၣ်ဒီးတကြၢးဘၣ်န့ၣ် ပကဘၣ်မၤဂ့ၤထီၣ်အဝဲသ့ၣ်တၢ်ပၢတၢ်ပြး, ဒ်န့ၣ်မးကမျၢၢ်သ့ၣ်တဖၣ်န့ၣ် မ့ၢ်အိၣ်လၢတၢ်သူၣ်ဖှံသးညီ, ကမျၢၢ်သ့ၣ်တဖၣ်မ့ၢ်အိၣ်လၢတၢ်သူၣ်မုာ်သးမုာ်န့ၣ် ပဝဲဒၣ်ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ပကလဲၤထီၣ်လဲၤထီထဲလဲၣ်, က့ၤဆိကမိၣ်ကဒါ သုတဆိကမိၣ်ဘၣ်. အီစကဲမူန့ၣ် ကဲ KTLA အတဲဆါပ KNU ခိၣ်နၢ်, ပတဟၢပကဘၣ်သဲးအီၤလီၤ. ဝဲန့ၣ်န့ၣ် သုတၢ်ထံၣ်ဝဲန့ၣ် သုတၢ်ထံၣ်ဒ်သိးဒီး ထွံၣ်လၢပှၤဘုၣ်လီၤအဆၣ်တသ့ၣ်ညါတၢ်ဘၣ်လီၤ. ခဲခဲအံၤန့ၣ် သု KNU ခိၣ်နၢ်န့ၣ် ထၢတၢ်ခိတၢ်သွဲန့ၣ် သုက့ၤကွၢ်ပၠး ကမျၢၢ်န့ၣ်ဖှီၣ်လီၤယာ်လီၤလၢာ်လံ, ကမျၢၢ်ပျုၢ်ထီၣ်လၢာ်လံ. သုကမျၢၢ်မ့ၢ်တအိၣ်ဘၣ်န့ၣ် သုကလဲၤဆၢထၢၣ်ဒ်လဲၣ်. ယတဲဝံၤလံဒီး ယတဲဒၣ်န့ၣ် သုကနၣ်ရှဲရှဲမး, ထၢခီ, ထၢဒီးကွၢ်က့ၤ, အမ့ၢ်လိၣ်မးထၢ, တမ့ၢ်လၢအီၣ်ပထၢပာ်ဘၣ်လံ ပဘၣ်ထၢလီၤ. ဝံၤန့ၣ်ပှၤမ့ၢ်တလဲၤဘၣ် ပဘၣ်အီၣ်လီၤလီၤ. ဒီးနအီၣ်လီၤနာ်က့ ပှၤဟ့ၣ်နၤမ့ၢ်တအိၣ်ဘၣ်န့ၣ် ပဘၣ်ဖီလီၤ. တၢ်ယကဲကဲန့ၣ်န့ၣ် အိၣ်လၢပပှၤကလုာ်အကျါအါလံ အနံၣ်ယံာ်အလါယံာ်အဃိန့ၣ် ပပှၤကလုာ်န့ၣ် တလဲၤထီၣ်လဲၤထီဘၣ်. သုမ့ၢ်ပာ်သးလၢသုသ့န့ၢ်စကဲမူ, သ့ၣ်ညါတၢ်အါန့ၢ်စကဲမူခီဒ်န့ၣ်, တၢ်ဖံးတၢ်မၤလၢသုခိၣ်သုနၢ်မၤတဘၣ်ဘၣ်သ့ၣ်တဖၣ်န့ၣ် တဲ, ယတလိၣ်တဲလၢၤဘၣ်. ယတတဲလၢၤဘၣ် ယအိၣ်သ့. လၢနသုဃိန့ၣ် သုခိၣ်သုနၢ်သ့ၣ်တဖၣ်န့ၣ်ရၤထီၣ်, လၢနသုဃိန့ၣ် သုခိၣ်သုနၢ်ကွၢ်လၢလၢအီၤ, ယလီၢ်ခံန့ၣ် ယ back up အိၣ်ဒံးအဃိန့ၣ် ယကဘၣ်မၤဒ်သိးဒီးအံၤလီၤ. ယတလိၣ်ဘှီလီၤယသးဘၣ်. နသုန့ၣ်လီၤမ့ၢ်ဘၣ်တဲန့ၣ် မၤဟးဂီၤသုခိၣ်သုနၢ်န့ၣ်, တၢ်လိၣ်တဲမ့ၢ်အိၣ်န့ၣ် သုတတဲဘၣ်အဃိသတးန့ၣ်, တၢ်လၢတၢ်ကရၢကရိတလီၤတဲဘၣ် တလီၤပဲာ်ထံနီၤဖးဘၣ်ခီဒုန့ၣ် သုတဲ, က့ၤကွၢ်ကဒါဖဲနသုးက့ယဲၢ်န့ၣ်, သုးက့ယဲၢ်န့ၣ် မၤနၢၤထံဖိကီၢ်ဖိကမျၢၢ်ထဲလဲၣ်. ပှၤလဲၤဆါလံာ်ဘီတဘိ, လံာ်ဘီတဒု ပှၤခးန့ၢ်လံာ်ဘီတဒု ပှၤလဲၤဆါဘၣ်လဲၤဆါလၢပၢၤကီၢ်အိၣ်လီၤ. ဆါတဘိန့ၣ် ဘၣ်ဟ့ၣ်ဘၣ်လၢတၢ်ခိၣ် 5 ဘး, ပှၤလဲၤဆါမ့ၢ်န့ၢ် 50 ပှၤဘၣ်ဟ့ၣ်ဝဲဖဲန့ၣ် 5 ဘး, ပှၤအီၣ်ဘၣ်က့ၤ 45 ဘး. ပှၤလဲၤဆါမှံသၣ် 1 ကံလိ, ပှၤဘၣ်ဟ့ၣ်လံဖဲန့ၣ် တၢ်ခိၣ် 3 ဘး 4 ဘး, ပှၤမှံသၣ် 1 ကံလိမ့ၢ် 30 န့ၣ် ပှၤန့ၢ်ဘၣ်က့ၤ 27 ဘး. ပှၤမ့ၢ်လဲၤဆါနာ်က့ အဘၣ်လဲၤဆါန့ၢ် အပၢၤကီၢ်အပဒိၣ်တဒူၣ်န့ၣ်က့လီၤ. အပၢၤကီၢ်အပဒိၣ်တဒူၣ်န့ၣ် လဲၤဘၣ်လဲၤဆါအီၣ်ကဒါ ဝံၤန့ၣ်ပှၤမၤ, ပှၤဆါတုၤဒၣ်လဲာ်လၢထၢတၢ်ခိတၢ်သွဲန့ၣ် ထဲပတီၢ်တုၤလၢ ပှၤဆါအီၣ်လံ, ပှၤဆါအီၣ် အဝဲမှံသူမှံသၣ်သ့ၣ်န့ၣ်, တၢ်န့ၣ်အဘၣ်, တၢ်န့ၣ်သုမၤဖှီၣ်သုကမျၢၢ်, တၢ်န့ၣ်အ over လံအဃိန့ၣ် ပှၤတဲဝဲဒၣ် နသုအဲၣ်ဒိးသုပှၤကလုာ်အိၣ်မိၢ်မိၢ်နီၢ်နီၢ်, သုအဲၣ်ဒိးသုတၢ်ပၢတၢ်, သုမ့ၢ်ပၢပုၢ် သုမ့ၢ်ပြးတၢ်ယဲန့ၣ် သုကပၢကပြးတၢ်မတၤဒ်လဲၣ်. သုကဘၣ်ဟဲထီဒါယၤအလီၢ်တအိၣ်ဘၣ်. ယတဲဒၣ်အံၤန့ၣ် ပှၤထီဒါယၤန့ၣ် အိၣ်ဒၣ်တၢ်နသုတဒူၣ်တထၢလၢ နသုတထံၣ်သုတၢ်တူၢ်ဘၣ်ဒ်သိးကမျၢၢ်တအိၣ်ဘၣ်အဃိန့ၣ်လီၤ. ကမျၢၢ်န့ၣ်ထီၣ်ခးယၤ 100% လီၤ. အဃိန့ၣ် ယတခဲဘၣ်. ယတတဲန့ၢ်တၢ်လၢသုဂီၢ်ဘၣ်, ဒီးယတဲန့ၢ်တၢ်လၢကမျၢၢ်ဂီၢ်ဒီး ယလိၣ်ဘၣ်ကမျၢၢ်လီၤတၢ်ထီၣ်ခး. သုသ့ၣ်ညါ အအံၤသုးက့ယဲၢ်န့ၣ် ပှၤကမျၢၢ်တဂၤမးဟူးထီၣ်တဘူၣ်ဘၣ်, သုးက့ယဲၢ်နာ်က့ရၤသံလီၤ. ပှၤတဲတဘူၣ် ပှၤတဲန့ၣ်ပှၤလီၤမၢ်လီၤ. သုးက့ယဲၢ်တၢ်ဂ့ၢ်တၢ်ကျိၤန့ၣ် ပသ့ၣ်ညါဒီဒူၣ်ပတတဲဘၣ်. ခဲခဲန့ၣ် ပဘၣ်တဲန့ၣ် ခီဖျိလၢဘိးဟးအဃိ ကဲဃုသ့ၣ်ညါက့ၤ နသုးက့ယဲၢ် ပၢၤကီၢ်သ့ၣ်တဖၣ် တၢ်ပၢတၢ်ပြးပဒိၣ်သ့ၣ်တဖၣ်န့ၣ် ပှၤတၢ်ဖိတၢ်လံၤမ့ၢ်အိၣ် ပှၤဘုပှၤဟုပှၤဘုခ့ မတၤဒုမတၤဒုအိၣ်လဲၣ်န့ၣ် အဘၣ်လဲၤဆါဖဲလဲၣ်. ပှၤဘၣ်လဲၤဆါဖဲအဝဲသ့ၣ်အိၣ်န့ၣ် မၤဝဲဒ်လဲၣ်. န့ၢ်ဝဲ ဝံၤန့ၣ်လဲၤဆါက့ၤဝဲအပှ့ၤဒိၣ်ဒိၣ်, န့ၢ်ပၠးဝဲညီလံန့ၣ်, မ့ၢ်ဟ့ၣ်ဝဲညီတမၢန့ၣ် တမၢအဖဲအကျါန့ၣ် ဘၣ်ဟ့ၣ်ပၠးဒံးတၢ်ခိဒံး, က့ၤဆိကမိၣ်ကဒါ, တၢ်န့ၣ်တၢ်မၤနၢၤကမျၢၢ်မ့ၢ်ယၤ သုတဲတၢ်ကစီၣ်နာ်က့ သုတမ့မ့ၢ်ပှၤကညီလၢဆၢထၢၣ်လၢကမျၢၢ်ဘၣ်န့ၣ်, သုတဲတၢ်ကစီၣ်နာ်က့န့ၣ် သုကဲမ့ၢ်အီၤလၢပှၤ, နသုကဲဝဲဒၣ်ပှၤကညီလၢမၤဟးဂီၤက့ၤအပှၤကလုာ်, ကမၤလီၤမၢ်က့ၤအပှၤကလုာ်လီၤ. လၢယတဲဒၣ်အကျါလၢယကစီၤကါဝဲဒၣ် KNLA အသုးဖိလၢခးတၢ်, KNLA အသုးဖိတအိၣ်နီတဘျီဘျီဘၣ်. ယပိာ်ခးဝဲဒၣ်နခိၣ်နနၢ်လၢမၤတၢ်တဘၣ်ဘၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဘိးဟး, ယတဲနၤ, နမ့ၢ်ဘၣ်သးတဲဆါဘၣ်သး KTLA ပဲာ်ထံနီၤဖးအၢသီသီန့ၣ် တလိၣ်ဟးဟံးပှၤတၢ်ကတိၤယဲသိးဒီး မ်သၣ်တၢသ့ၣ်ဘၣ်, အစ့ၣ်အတၢ်တအိၣ်ဘၣ်. နမ့ၢ်ဘၣ်သးပဲာ်ဖးနီၤဖးန့ၣ် ပဲာ်ဖးနကွၢ်လီၤလါဒီး ပဲာ်ဖးနီၤဖးအီၤကဲသိးဒီး အဝဲပပဲာ်ဖးနီၤဖးန KNU ခိၣ်နၢ်လၢ အဆှၢအပှၤကလုာ်လၢ အဝဲဒၣ်ဟ လၢမုၢ်ကီၤလံၢ်ကိးပူၤလၢအဝဲဒၣ်န့ၣ် နဝါ အဃိန့ၣ် ဟံးအီၤ တဘၣ်နီတမံၤမံၤဘၣ်. ဘၣ်ဆၣ်သနာ်က့န့ၣ် နဲနၤန့ၣ် နဟံးမ်သၣ်တၢအတၢ်န့ၣ် နဟံးန့ၢ်မ်သၣ်တၢအတၢ်န့ၣ် နကွဲးဒ်သိးဒီးမ်သၣ်တၢတဲဝဲဒၣ်လီၤ. အဃိန့ၣ် တဘၣ်နီတမံၤမံၤဘၣ်. ဝဲန့ၣ် ပျီပျီရှဲရှဲလိၤလိၤဘျၢဘျၢလၢနတၢ်သူၣ်က့သးကါလၢ KTLA ဖီခိၣ်န့ၣ်ဖျါ, နတမၤယဲသိးဒီးမုၣ်ကီၤလံၢ်ဘၣ်. အဂ့ၤလီၤန့ၣ် ပှၤကညီပမ့ၢ်ဟးဟံးဘၣ် ဟံးအီၤ video န့ၣ် ပှၤကစၢ်မ့ၢ်တူၢ်လိာ်န့ၣ် ဟံးအီၤ. ဘၣ်ဆၣ်သနာ်က့န့ၣ် ဟံးန့ၢ်ကွဲးလီၤခိၣ်တီမ့ၢ်လိၤမ့ၢ်ဃီၤ ဝဲန့ၣ်မးပှၤကိးဝဲဒၣ်ပှၤကညီလၢအသူၣ်တီသးတီ, ပှၤကညီလၢတီတီလိၤလိၤ နသုးက့ယဲၢ်န့ၣ် ကမျၢၢ်ထံဖိကီၢ်ဖိ နမ့ၢ်ပာ်လီၤသးလၢ နမ့ၢ်ပာ်လီၤနသးလၢယၤယအိၣ်သုးက့ယဲၢ် ယကမၤဂ့ၤထီၣ်သုးက့ယဲၢ် မၤဂ့ၤထီၣ်ဖဲလၢနတၢ်ပၢတၢ်ပြးန့ၣ်ဘၣ်လံ. အိၣ်လၢနကမျၢၢ်တကပၤ, ကမျၢၢ်တအိၣ်ဘၣ်န့ၣ် သုးအိၣ်တသ့ဘၣ်. နသုးန့ၣ်အိၣ်လီၤနာ်က့ခီဖျိလၢကမျၢၢ်အိၣ်အဃိန့ၣ်လီၤ သုပကဘၣ်သ့ၣ်ညါ. ကမျၢၢ်မးသုတသ့ၣ်ညါကဟုကယာ်ဘၣ်န့ၣ် သုးန့ၣ်တဲလၢာ်တဂ့ၤသု. သုးန့ၣ်တဲလၢာ်တဂ့ၤသု. ခဲခဲအံၤတဲလၢတၢ်ထၢသုးန့ၣ် ယတဲလၢထၢတဂ့ၤ ယတတဲဘၣ်, ဘၣ်ထၢ, ပကဘၣ်တြီဆၢဝဲဒၣ်ဒုၣ်ဒါ. ထၢန့ၣ်ထၢလၢ ကွၢ်တၢ်အိၣ်သး. ခဲခဲအံၤန့ၣ် လၢပကဘၣ်လိၣ်ဘၣ်သုးဒီဒူၣ်ဒီးထၢအလီၢ်တအိၣ်ဘၣ်. PDF ဟဲထီၣ်ဒီဒူၣ်, လိၣ်ထီၣ်တၢ်တမံၤလၢပပှၤကလုာ်န့ၣ် ကဘၣ်ဃူဘၣ်ဖိး ကဘၣ်ဆၢထၢၣ်မၤတၢ်မိၢ်မိၢ်နီၢ်နီၢ်. ဝံၤန့ၣ်ပှၤဒုးစၢၤပတၢ်လံခဲခဲအံၤ ပဒုးမ့ၢ်အီၤလဲၣ်နတဖျးမဲာ်လီၤ. ခီဖျိလၢနသုတၢ်ပာ်သူၣ်ပာ်သးတကဆှီဘၣ်, ခီဖျိလၢနသုတၢ်ပၢတၢ်ပြးတကဆှီဘၣ်အဃိသတးန့ၣ် PDF ဖိတနီၤနီၤနာ်က့ သူၣ်ဟးဂီၤသးဟးဂီၤ က့ၤကဒါအိၣ်. PDF ဖိတနီၤနီၤနာ်က့န့ၣ် မၤဃုာ်တၢ်လၢနသုတမုာ်ဘၣ်လၢက့ၤကဒါအိၣ်. ဘၣ်ဆၣ်သနာ်က့သု KNU ခိၣ်နၢ်ဆှးဂၤန့ၣ် သးခုလၢ PDF က့ၤဘၣ်လဲၣ်. ဘၣ်သးလံၣ်ဘၣ်သးလီပှၤကလုာ်နာ်က့ လံၣ်ဝဲန့ၣ်လီဝဲန့ၣ်, ဘၣ်သးမၤလၢအကစၢ်သးနာ်က့ မၤဝဲသ့, မၤဝဲဘၢဘၢဘၢသ့, နသုကွၢ်ပၠးမး. တုၤဒၣ်လဲာ်လၢ phone န့ၣ်တသူဘၣ်ဘၣ်. တနီၤနီၤန့ၣ်သူ phone, ပှၤလဲၤလၢတၢ်မဲာ်ည phone တၢ်လဲၣ်တသူဘၣ်. တဲတၢ်လၢပှၤကညီလၢထံချၢကီၢ်ချၢသုတတူၢ်လိာ်ဘၣ်. အဘၣ်လဲၣ်, သုသးကိၢ်လၢသုခံကတလဲထီၣ်အဃိသတးန့ၣ် သုတဲလၢပှၤထံကီၢ်ချၢန့ၣ် ဟးတဲကြီတၢ် တၢ်လၢပှၤကညီန့ၣ်အကိာ်ပူၤအါဆူ, တၢ်တူၢ်ဘၣ်အါမံၤ, ဖဲနသုကတဲ, နသုပာ်သးလၢသုကဲ hero လၢသုကီၢ်သူလ့ၤ သု KNU ခိၣ်နၢ်ဖီခိၣ်န့ၣ် မၤဂ့ၤထီၣ်သုတၢ်ပၢတၢ်ပြး, မၤဂ့ၤထီၣ်နသုခိၣ်နၢ်. လၢညါခါဖုဘိးမၠးသံန့ၣ် သရၣ်မုၣ်အဝဲဒၣ် တဘိရၣ်, တဘိရၣ်စ့း ပှၤကဃုထၢထီၣ်လၢကရၢခိၣ်န့ၣ် ပှၤလဲၤဒိးထီၣ်လၢလၢပှဲၤဝဲဒၣ်အမူထူစ့ဖိန့ၣ်, သုထံၣ်ဧါ, န့ၣ်တၢ်ပၢတၢ်ပြးန့ၣ် ဟးဂီၤလၢလၢန့ၣ်လံ. ခ့လၢဖုဘိးမၠးကၠိလၢခ့ကခဲအံၤန့ၣ်တဒ်သိးဘၣ်. သုကလဲၤတဲလၢဖုဘိးမၠးလၢညါခါမၤဝဲယဲအံၤလီၤ. ပှၤနာ်က့ပမၤပှၤဖုဘိးမၠးခံလီၤ တမ့ၢ်ဘၣ်. သုကဘၣ်ကွၢ်လၢ generation အဃိန့ၣ် နသုသုးက့ယဲၢ်န့ၣ် နးတချုးသံလီၤ. နသုသုးက့ယဲၢ်န့ၣ် ပှၤကမျၢၢ်တဲတဘူၣ်ဘၣ်. ပတဲန့ၣ်မးန့ၣ် ပတဲနီၢ်ဆိလၢလၢသုးက့တၢတဘ့ၣ်တၢ်အိၣ်သးခီဖျိလၢကမျၢၢ်န့ၣ် တဲထီၣ်ပှၤအါဂၤအဃိသတးဒီး ပဃုသ့ၣ်ညါလီၤတံၢ်လီၤဆဲးမးပတဲ ပကဘၣ်တဲဒ်လဲၣ် ဘၣ်တဲဒၣ် သုးက့တဘ့ၣ်တဘ့ၣ်ဝံၤန့ၣ် ဘၣ်ဟံးန့ၢ်ဝဲဒၣ် information မ့ၢ်မ့ၢ်နီၢ်မးပဘၣ်တဲ. အဃိန့ၣ် သုးက့ယဲၢ်အံၤတတဲဘၣ်. ယတဲနာ်က့ ယတဲလၢယသ့ၣ်ညါလီၤ. ခဲခဲန့ၣ် သ့ၣ်ညါအါထီၣ်အဃိန့ၣ် ယကတဲနၤ. မၤဂ့ၤထီၣ်နတၢ်ပၢတၢ်ပြး တုၤလၢလံာ်ဘီတဒုပှၤလဲၤဆါန့ၣ် ဘၣ်လဲၤဆါန့ၢ်ပၢၤကီၢ်လီၤန့ၣ်, ဝံၤန့ၣ် အီၣ်ဒံးလၢအအ့ၣ်ဒံး, အီၣ်ဒံးလၢအဝဲဒၣ် အခိဒံးဖဲန့ၣ်န့ၣ် ကမျၢၢ်န့ၣ်ကလဲၤမၤအီၣ်မတၤဒ်လဲၣ်. ပှၤမၤအီၣ်စ့ၢ် ထၢလံလီၤဆီဆီ, လၢပှၤမၤအီၣ်ဒံးမုၢ်ဆ့ၣ်မုၢ်ဂီၤတၢ်အီၣ်န့ၣ် ထၢဒံးန့ၣ် သုဆိကမိၣ်ပျး နီၢ်နီၢ်န့ၣ် ကမျၢၢ်တၢ်ခွဲးတၢ်ယာ်န့ၣ် ကဘၣ်အိၣ်ဒၣ်ဝဲလီၤ. မၤတၢ်လၢမုၢ်ဆ့ၣ်မုၢ်ဂီၤန့ၣ် တၢ်ခိတၢ်သွဲလၢစ့သ့ၣ်လီၢ်သ့ၣ်ကျီၢ်သ့ၣ်မတၤဒ်သ့ၣ်တဒူၣ်န့ၣ် ပတတဲလၢၤဘၣ်. ဝဲန့ၣ် တၢ်မၤအီၣ်လၢအဒိၣ်အမုၢ်တစဲးဖိ, တၢ်မၤအီၣ်သ့ၣ်မၤအီၣ်ဝၣ်သ့ၣ်က့ၤ ပတတဲလၢၤဘၣ်. ဖဲလၢလံာ်ဘီဖိတဒု ထီၣ်ဖိတဒု မတၤဒ်တၢ်တဒူၣ်န့ၣ်မးန့ၣ် ပှၤဘၣ်လဲၤဆါဖှိၣ်ဒံးဖဲတၢ်လီၢ်တတီၤန့ၣ်လီၤ. ဝံၤန့ၣ် ဘၣ်ဟ့ၣ်ဒၣ်လၢအခိဒံးန့ၣ် သုဆိကမိၣ်ပျး တၢ်တဒူၣ်န့ၣ်နီၢ်န့ၣ် ကဘၣ်ဟ့ၣ်ဝဲဒၣ် ကမျၢၢ်တၢ်ခွဲးတၢ်ယာ်လၢ ကစၢ်အလုၢ်အပှ့ၤဒီး ကစၢ်ဆါန့ၢ်ယဲန့ၣ် ဝဲဒၣ်အီၣ်ယဲန့ၣ် နီၢ်ဘိဟါ, ကဲ, နအဲၣ်ဒိးထီဒါယၤလၢဘၣ်ဃးဒီးယတဲတၢ်ခိတၢ်သွဲတခါအံၤ, နအဲၣ်ဒိးထီဒါယၤလၢယနဘၣ်ဃးဒီးပှၤထၢသုးတခါအံၤန့ၣ်, တဲလီၤလၢနကစၢ်ဝဲဒီး မၤဂ့ၤထီၣ်နသုးက့ယဲၢ်န့ၣ် ဝံၤန့ၣ်သုးက့ယဲၢ်န့ၣ် ထၢတပှၢ်သုးန့ၣ်, ပှၤဖိန့ၣ်အိၣ်ခံဂၤ, ပိာ်မုၣ်တဂၤ ပိာ်ခွါတဂၤ, ပိာ်ခွါတဂၤစံၣ်ဖျိးလၢဘီကီး က့ၤကိးလၢပိာ်မုၣ်တဂၤ, ဝံၤန့ၣ်အဖိခံဂၤ, မ့ၢ်ပှၤဖိခံဂၤမ့ၢ်စံၣ်ဖျိးခဲလၢာ်ခဲဆ့ က့ၤကိးလၢပှၤမိၢ် က့ၤကိးလၢပှၤပၢ်, တၢ်တကဲန့ၣ် မ့ၢ်အိၣ်လံဘျီဒုန့ၣ် ပကတဲတမံၤလၢလၢ, ကဘၣ်ကွၢ်က့ၤမး, ဘၣ်မ့ၢ်အီၣ်လီၤနာ်က့ဒီး အီၣ်လီၤလၢ ပှၤဟ့ၣ်န့ၢ်က့ၤ, လၢသုကလိၣ်ဘၣ်သုးလၢ ကသါတချုး မၤတချုး ဝဲဒၣ်တချုးဘၣ်တုၤလၢလၢ တသ့ဘၣ်ကဘၣ်မၤ, ကဘၣ်ဟ့ၣ်လီၤလၢအါနၤ, အလီၢ်တအိၣ်ဘၣ်. အလီၢ်တအိၣ်ဘၣ်. ပှၤထံဂၤကီၢ်ဂၤမၤပပျၢ်သသးမ့ၢ် ဝဲပထံပကီၢ်တအိၣ်ဒံးဘၣ်. ပဘၣ်သ့ၣ်ညါလီၤပသးတခါလၢပကဘၣ်ဆၢထၢၣ်လၢကမျၢၢ်ဒံး. ကမျၢၢ်န့ၣ်ကဲပတၢ်ဂံၢ်တၢ်ဘါ, ကမျၢၢ်န့ၣ်ကဲဝဲဒၣ် ပအသက်ကဲးစ့, ပကဘၣ်နၢ်ပၢၢ်, ပှၤကဲပအသက်ကဲးစ့ခါအီၤဒ်န့ၣ် ပှၤသ့ၣ်ညါ လၢကမျၢၢ်မ့ၢ်ဘၣ်ကီဘၣ်ခဲန့ၣ် သုလဲၤကဲသက်ကဲးစ့ဆံးလဲၣ်. အဃိန့ၣ် တဲန့ၣ် ကနၣ်မ့ၢ်ထံဘိဟါ, ဘၣ်သးထီဒါယၤ မၤဂ့ၤထီၣ်နသုးက့ယဲၢ်, မ်သၣ်တၢဘၣ်သးထီဒါယၤ မၤဂ့ၤထီၣ်နသုးက့တၢတၢ်အိၣ်သး, နသုးက့တၢန့ၣ် ကယဲၢ်မ့ၢ်ပှၤကဲခိၣ်နၢ်န့ၣ် ဆ့ၣ်နီၤအီသံးဒီတနံၤဒီတနံၤလီၤ. က့ၤတဲ, က့ၤလီၤတထံၣ်မ်သၣ်တၢ, က့ၤကွၢ်လၢနမဲာ်သၣ်န့ၣ် နထီဒါယၤန့ၣ် နလဲၤတဲဘၣ်တၢ်လၢပှၤသုးက့တၢပှဲၤဂၤလံလဲၣ်. နထီဒါယၤန့ၣ် နလဲၤသ့ၣ်ညါတၢ်ဂ့ၢ်တၢ်ကျိၤလၢသုးက့တၢလၢပှၤတဲစကဲမူတဲဒၣ်ကမၣ်န့ၣ်ပှဲၤဂၤလဲၣ်. ဟဲဆှၢန့ၢ်ယၤအမံၤလၢလၢ ထၢတဂ့ၤပှၤတတဲဘၣ် ဘၣ်ထၢ ပှၤတဲလၢန့ၣ်လၢအကၠီၤတဒူၣ်န့ၣ် လၢအါကတလၢလၢအါနၤယူတဒူၣ်န့ၣ် ခီပှၤတဲန့ၣ် ပှၤကညီဟဲကွၢ်ယၤဖဲဖဲအံၤ မ့မ့ၢ်အိၣ်လၢသုးက့တၢန့ၣ် တဲယၤ နသုသုးက့တၢခိၣ်နၢ်န့ၣ် လၢဆ့ၣ်နီၤအီသံး ဆ့ၣ်နီၤအီသံး 90% န့ၣ် မ့တမ့ၢ်ဘၣ်န့ၣ် ဟဲ comment လီၤဖဲဖဲအံၤ ပှၤကညီအိၣ်လၢသုးက့တၢန့ၣ် သ့ၣ်ညါတၢ်တၢကတၢၢ်လီၤ. အလီၢ်ကီၢ်အတၢ်ခွဲးတၢ်ယာ်, သုးက့ယဲၢ်, ပှၤကညီလၢ အိၣ်လၢသုးက့ယဲၢ်တၢ်တူၢ်ဘၣ်န့ၣ် ဟဲ comment လီၤဖဲဖဲအံၤ ယတဲဒၣ်မ့ၢ်ကမၣ်န့ၣ် ယတဲဒၣ်မ့ၢ်ကမၣ်န့ၣ် ဟဲ comment လီၤ. နတဲဒၣ်ဘၣ်ဃးဒီးတၢ်ခီတၢ်သွဲန့ၣ်တဘၣ်ဘၣ်. နတဲဒၣ်ဘၣ်ဃးဒီးအဝဲဒၣ် တၢ်ထၢသုးန့ၣ်တဘၣ်ဘၣ်. ဟဲ comment လီၤ. ယတလီၢ်ကီၢ်ဘၣ် ယဲသိးဘိးဟးသဲအ comment လီၤ, မီသၣ်တၢသဲအ comment လီၤ. ယလီၢ်ကီၢ်ပှၤကညီလၢအကမျၢၢ်လၢတူၢ်ဘၣ်တၢ်, ကမျၢၢ်လၢအိၣ်လၢသုးက့ယဲၢ်အပူၤ လၢဒိၣ်ထီၣ်လၢသုးက့ယဲၢ်အပူၤန့ၣ် ဟဲ comment လီၤ. ဝံၤနဟဲကိးယၤ messenger, ယလဲၤန့ၢ်တၢ်ကစီၣ်ဖဲလဲၣ်, ယတဲကြီဒၣ်မတၤဒ်လဲၣ်န့ၣ် ဟဲတဲအါလၢယၤလၢအံၤ နသုးခိၣ်သုးနၢ်န့ၣ် ကလဲၤလၢကီၢ်ပယီၤ federal democracy, နကမျၢၢ်ထံဖိကီၢ်ဖိ နဟုကယာ် နကဟုကယာ်မးတသ့, နတၢ်ပၢတၢ်ပြးမးန့ၣ် ဟးဂီၤလၢာ်လံ, ဒုးတုၤလၢသံ, ပၢတၢ်ပြးတၢ်မ့ၢ်တသ့ဘၣ်န့ၣ် ထံကီၢ်တဘ့ၣ်နသူၣ်ထီၣ်တသ့ဘၣ်. အအံၤယတဲဒၣ်ယဲန့ၣ် သုထံၣ်ယၤလၢယမဲာ်သၣ်လိၤအိၣ်လၢ KTLA, ယတဲ KTLA ဂ့ၢ်တထံၣ်ယၤအံၤ, ယတဲဘၣ် KTLA ဂ့ၢ်နီတထံၣ်ဘၣ်. သုမၤဟးဂီၤကမျၢၢ်တၢ်ခွဲးတၢ်ယာ်, သုမ့ၢ်အိၣ်ဃူသုခိၣ်သုနၢ်လၢ မၤဆူၣ်မၤစိးတၢ်သ့ၣ်တဖၣ်န့ၣ် သုကဲကမျၢၢ်တဂၤလီၤ. ဘၣ်သ့ၣ်သ့ၣ်ခီဖျိလၢသုရ့လၢခိၣ်နၢ်တဂၤခံဂၤအဃိန့ၣ် သုတထံၣ်လၢကမျၢၢ်တၢ်တူၢ်ဘၣ်ဘၣ်. အဃိန့ၣ် မီသၣ်တၢ, ယကတဲနၤ, နထီဒါယၤဖဲနထီဒါယၤ နတၢ်ကတိၤယတကနၣ်ဘၣ်. နဘၣ်သးထီဒါယၤန့ၣ် ဃုသ့ၣ်ညါတၢ်, နတဃုသ့ၣ်ညါနထီဒါယၤန့ၣ် လီၤဂာ်ဒ်သိးဒီးထွံၣ်ပျုၢ်လၢအမိာ်တၢ်လီၤ. နသ့ၣ်ညါ ပှၤကညီလၢဟဲဆၢန့ၢ်အတၢ်ကစီၣ် အဂၤပှဲၤပှဲၤအံၤန့ၣ် လၢဃုလၢထံချၢကီၢ်ချၢထံလီၢ်ကီၢ်ပူၤခဲလၢာ်ခဲဆ့န့ၣ်, နတဲဒၣ်န့ၣ် ယဆၢန့ၢ်ပှၤကညီလီၤ. ပှၤတတူၢ်လိာ်နၤလၢမီသၣ်တၢလၢသုးက့တၢနီတဂၤဘၣ်, နဘၣ်သ့ၣ်ညါလီၤနသး. အဃိန့ၣ် ဘၣ်ဃးဒီးတၢ်ထၢသုးသ့ၣ်န့ၣ် တၢ်ထၢတၢ်ခိတၢ်သွဲသ့ၣ်န့ၣ် ပိၢ်တလၢ, ပိၢ်တ, ခဲခဲအံၤန့ၣ် ပကတဲလၢ economic တဂ့ၤဘၣ်. တိၤကၢ်ဖဲန့ၣ် ပှၤမၤမတၤဒုဖဲန့ၣ် ဘုသးပှ့ၤထီၣ် တၢ်အီၣ်ပှ့ၤထီၣ် မတၤဒုပှ့ၤထီၣ်, မ့ၢ်ဧါ. လၢဒုးအတဒူၣ်န့ၣ်န့ၣ် ဟ့ၣ်လီၤသးဒုးလဲလိာ်, လၢဆ့ၣ်နီၤအီသံးဒီးဟးထၢတၢ်ခိတၢ်သွဲတဒူၣ်န့ၣ် ဆ့ၣ်နီၤအီသံးဒီးထၢတၢ်ခိတၢ်သွဲ, မ့ၢ်ကမျၢၢ်တၢ်တူၢ်ဘၣ်တသ့ၣ်ညါဘၣ်, ထံကီၢ်တၢ်အိၣ်သးမ့ၢ်တနၢ်ပၢၢ်ဘၣ်ခီဧါ, မ့ၢ်နၢ်ပၢၢ်, ကဘၣ်အီၣ်ဒီး ကဘၣ်အီၣ်ဒီးဧါခီဧါ. ပှၤတဲဒၣ်န့ၣ်လၢပှၤနါစိၤသ့ၣ်တဖၣ်န့ၣ်အဂီၢ်, သုမ့ၢ်တအိၣ်မူဒ်သိးပှၤနါစိၤသ့ၣ်တဖၣ်န့ၣ် အတလဲၤခွဲးဆဲးဘၣ်သုသးဘၣ်. ခီဖျိလၢသုသးသုတၢ်ပာ်သူၣ်ပာ်သးဒ်သိးဒီးပှၤတၢ်အိၣ်မူလၢယတဲသ့ၣ်တဖၣ်န့ၣ်အဃိန့ၣ် အဝဲလဲၤဆဲးခွဲးဘၣ်သုသး အဃိန့ၣ် ပှၤကညီလၢမ့ၢ်တအဲၣ်ဒိးလၢ ယယၢၤထီၣ်အမံၤအသၣ်ဘၣ်န့ၣ်, တၢ်ဂ့ၢ်တၢ်ကျိၤမ့ၢ်ဘၣ်ဆဲးလၢယၤန့ၣ်, ပှၤတၢ်ဂီၤမူန့ၣ် ဟံးတဂ့ၤတအဲၣ်ဘၣ်, ဟံးဂီၢ်, တလိၣ်ဆီတလဲပှၤတၢ်ကလုၢ်ဘၣ်. တၢ်ဂ့ၢ်ဒ်သိးဒီးပှၤကစၢ်တဲန့ၣ် ကွဲးလီၤခိၣ်တီရှဲရှဲလဲလဲ ပျီပျီရှဲရှဲ, ကဲန့ၣ်မ့ၢ်ပှၤကိးဒၣ်ပှၤတီပှၤလိၤ, ပှၤတပျံၤတၢ်ဘၣ်. ဒီးဝဲကဲန့ၣ်မ့ၢ်ပှၤတဲဒၣ် ပှၤကညီလၢမၤတၢ်မ့ၢ်တၢ်တီ ပတူၢ်လိာ်သ့, ဝဲပတဲရှဲရှဲလီၤနီၤ. အိ ဟးမိာ်ဝဲညီကိးန့ၣ် မိာ်ဝဲညီကိးဂၤဒဲးတမ့ၢ်ဘၣ်. ယတဲဒၣ်အံၤ တမ့ၢ်ယတဲယကစၢ်ဂီၢ်ဘၣ်, ယတဲဒၣ် KTLA အဂီၢ်ဘၣ်, ယတဲဒၣ်ကမျၢၢ်လၢတၢ်တူၢ်ဘၣ်သ့ၣ်တဖၣ်အိၣ်, နသုးက့နွံ ဟးဟံးပှၤဟီၣ်ခိၣ်လီၢ်န့ၣ်, ဂုာ်န့ၢ် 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 ပှၤတဆါဘၣ်န့ၣ်, ဃ့ပှ့ၤန့ၢ်ဆူၣ်, ပှၤတဆါဘၣ် ဃ့ပှ့ၤန့ၢ်ဆူၣ်, တုၤဒၣ်လဲာ်လၢ ဟံးန့ၢ်ဆူၣ်ကလီဒံး, သုဆိကမိၣ်ပၠး, တၢ်မၤကဲန့ၣ် မ့ၢ်အီၤလဲၣ်ဘၣ်ဟဲမၤ, တမ့ၢ်ပပှၤကလုာ်ကဒဲကဒဲဘၣ်ဟဲမၤဘၣ်, တမ့ၢ်လၢပှၤကညီလၢတဲလီၤသးလၢယမၤလၢသုဂီၢ်ဒီး ယဘၣ်မၤနၢၤသုတဒူၣ်န့ၣ်ဘၣ်. မ်ဆံသူးဘၣ်သးတ့ထီၣ်ဘၣ်သးတၢ်လၢမီထိၣ်တလ့ မတၤဒုတလ့, ဘိကၠီနံၤဘၣ်သးတ့ထီၣ်တၢ်လၢဘီမတၤဒု မတၤလီၢ်တၢ်ကျဲဖဲလဲၣ်, လဲၤဟံးန့ၢ်ဆူၣ်ဝဲတၢ်လီၢ်တၢ်ကျဲ, ဃ့ပှ့ၤတန့ၢ်ဘၣ်ဟံးကလီ, မၤဆူၣ်မၤစိးကမျၢၢ်, ကမျၢၢ်ဆ့ၣ်နီၤဟီၣ်မဲာ်ထံတတိၢ်ခံတိၢ်လီၤကွၢ်ဝဲဒၣ်လံတကံန့ၣ် အသးတလီၤဘၣ်, ဟံးပှၤတၢ်ဒီးဟံးပှၤတၢ်, တၢ်န့ၣ်လူၤစ့ၢ်မရှိတဲ့လူ ပှၤကညီလၢတၢ်ဒိသူၣ်ဒိသးတအိၣ်ဘၣ်, အန့ၣ်န့ၣ် ယတဲန့ၣ် သုကဟဲထီဒါယၤ, ဟါ, သုကဟဲထီဒါယၤ သုမိၢ်လံၢ်န့ၣ် သုကဟဲထီဒါယၤလၢတၢ်ဂ့ၢ်တၢ်ကျိၤယဲန့ၣ် သုမ့ၢ်ပာ်သးလၢယမၤလၢယပှၤကလုာ်အဂီၢ်န့ၣ်, ယတဲဒၣ်ဘၣ်ဃးတၢ်ခိတၢ်သွဲ တၢ်မၤဆူၣ်မၤစီၤသ့ၣ်တဖၣ်အံၤန့ၣ်, ယတအဲၣ်ဒိးအိၣ်လၢယပှၤကလုာ်အကျါဘၣ်. ယတအဲၣ်ဒိးအိၣ်လၢယပှၤကလုာ်အကျါအဃိန့ၣ် ယတဲ, ယမၤလီၤဆါမဲာ်ယသးဒီးယတဲ, ယမၤလၢာ်ယကလံၤဒီးယတဲ, ယန့ၢ်အီၤမတၤဒ်လဲၣ်အဘျုးလဲၣ် ယတန့ၢ်ဘၣ်. ယသ့ၣ်ညါလၢအကဲဘျုးလၢပှၤအါဂၤအဂီၢ်အဃိန့ၣ် ယတဲ, ဟဲထီဒါယၤ, ဟဲထီဒါယၤန့ၣ် တလိၣ်ထီယၤလၢလၢခိၣ်ဘၣ်, ဟဲထီဒါယၤလၢယမဲာ်သကိးမဲာ်အံၤ. ကီၢ်ကရ့ၣ် ဒိၣ်ကျိၣ်ဒိၣ်စ့တဂၤဒီးစိကမီၤအိၣ်လီၤ. ဟးဟံးပှၤတၢ်လီၢ်တၢ်ကျဲန့ၣ်, ဟံး, ဘုခ့န့ၣ်လဲၤပှ့ၤပှၤတၢ်, လဲၤပှ့ၤန့ၣ် န့ၢ်အပှ့ၤန့ၣ်, န့ၢ်အပှ့ၤန့ၣ်, ကမျၢၢ်န့ၣ်အီၣ်ဘၣ်ထဲလဲၣ် အမံၤအိၣ်ထဲလဲၣ်တသ့ၣ်ညါဘၣ်. ဘုနာ်က့တနံၣ်တနံၣ်န့ၣ်အဂ့ၤအိၣ်, ဘၣ်နံၣ်နံၣ်ဒီးန့ၣ် မိၢ်လဲၤဝးသၣ်တဂ့ၤဘၣ် ဘုတဂ့ၤဘၣ်သ့ၣ်အိၣ်, တထိၣ်တကွီၢ်ဘၣ်. နအိၣ်အဲၣ်ကၢၤထဲထဲန့ၣ်န့ၣ် နကဘၣ်ဟ့ၣ်ထဲထဲန့ၣ်လီၤ. အတဘၣ်ဘၣ်မၢ်န့ၣ် ကဲသိးဒီးလၢထံချၢကီၢ်ချၢအံၤန့ၣ် ပမၤတၢ်မၤတၢ်တနွံညါပန့ၢ်တမၢ, နီၢ်တနွံဒီးပန့ၢ်ယဲၢ်ပီၢ်, ပှၤနိးဝဲလၢပန့ၢ်အဖီခိၣ်လီၤ. ပှၤတနိးပှၤလၢပှၤသးမၤပှၤ the highest လၢအဝဲဒၣ် အါကတၢၢ်တခါန့ၣ်ဘၣ်, အစံးပျ့ၤကတၢၢ်တခါန့ၣ်ဘၣ်. နဝါ အဃိန့ၣ် ကဲသိးဒီးပခိၣ်ပနၢ်သ့ၣ်တဖၣ် ပပှၤကလုာ် ပပှၤကညီလၢကပၢဆှၢပှၤန့ၣ် တၢ်သ့ၣ်တဖၣ်န့ၣ် သုအိၣ်ထီၣ်ဝဲလၢအခိၣ်နူာ်ကိးပူၤအဃိန့ၣ် ပတဲ, သုကဘၣ်ဟဲထီဒါယၤလၢတၢ်ဂ့ၢ်တၢ်ကျိၤမနုၤလဲၣ်ဟါ. တဲလၢယတဲဒၣ်ယလံထီၣ်မဲာ်, ယလံထီၣ်ယမဲာ်နာ်က့ ကဲသိးယလံနလံဘၣ်. ဟါ မိၢ်သၣ်တၢ, နလံဘၣ်မး, နတဘျုးကဖျိးဝဲန့ၣ် နသဲးသၣ်ကဖျိးဝဲန့ၣ် နထးခိၣ်ထံကဖျိးဝဲန့ၣ် မၤသးဖယါတကၤလိၤလိၤ, အဝဲဒၣ်ဟၢ နိုင်ငံရေး တကၤလိၤလိၤ, တတုၤလၢထီၣ်ဘၣ်နီတကၠိၣ်နီတပူၤပူၤဘၣ်. ပှၤကညီဟးတဲဒ်သိးမိၢ်သၣ်တၢန့ၣ် နသုပာ်အီၤလၢဖယါတကၤန့ၣ် နသု အဝဲဒၣ်ဖယါန့ၣ် ပှၤကညီလၢအဂ့ၤန့ၣ်မိၢ်သၣ်တၢတအိၣ်လၢၤယၤ, ပှၤကညီလၢအမၤတၢ်သ့န့ၣ်မိၢ်သၣ်တၢန့ၣ် တအိၣ်လီၤ. မိၢ်သၣ်တၢဘၣ်သးသ့ၣ်ညါသုးက့တၢတၢ်ဂ့ၢ်စဲးလီၤ ဖိလဲၣ်န့ၣ် သုးက့တၢန့ၣ် နမ့ၢ်မိၢ်သၣ်တၢ ဘိးဟး နဘၣ်သးသ့ၣ်ညါဒၣ်သုးက့ယဲၢ်တၢ်အိၣ်မူ ပှၤကညီလၢ အမၤဆူၣ်မၤစီၤပၢၤကီၢ်သ့ၣ်တဖၣ်အတၢ်အိၣ်မူန့ၣ် ဟးဃုသ့ၣ်ညါဒီးမၤဂ့ၤထီၣ်က့ၤ. နသုသ့ၣ်ညါတၢ်လီၤ ပှၤသုးက့ယဲၢ်တနီၤနီၤန့ၣ် အိၣ်တသ့အိၣ်တဘၣ်လၢၤဘၣ်ဖဲတၢ်လီၢ်န့ၣ် ပျီက့ၤလၢဖး ပျီက့ၤလၢအဝဲဒၣ်တၢ်လီၢ်ခါဃဲၤအိၣ်ဒီဒူၣ် လၢတၢ်ဂ့ၢ်မနုၤလဲၣ်, တၢ်ခိတၢ်သွဲ, တၢ်ဟံးစိဟံးကမီၤ, တၢ်ဟံးအနါ, တၢ်အီၣ်တူၢ်အီၣ်ကလိၤ, တဲတၢ်ခွဲးတၢ်ယာ်တန့ၢ်ဘၣ်ဘၣ်, မ့ၢ်တဲန့ၣ်သံ, တၢ်ထူသနူသ့ၣ်တဖၣ်န့ၣ် လီၤမၢ်တသ့ဘၣ်လၢပပှၤကလုာ်အကျါန့ၣ်. အဃိန့ၣ် ခိၣ်နၢ်လၢအမၤတၢ်မ့ၢ်တၢ်တီန့ၣ် အိၣ်မူကဲသိးဒီး Johnny သ့ၣ်ကွဲၤထူဝ့သ့ၣ်ပှဲၤဂၤလဲၣ်. အိၣ်မူဒီးတဒူၣ်န့ၣ်နာ်က့ အိၣ်ဒံးလၢတၢ်ပၢဆှၢအပူၤဒံးဧါ. အိၣ်တသ့ဘၣ်, မ့ၢ်အိၣ်န့ၣ်ပှၤမၤသံ ဘၣ်ဟးထီၣ်သုး, ဘၣ်ဟးက့ၤအိၣ်က့ၤလၢဟံၣ်ဖိဃီဖိ, နမၤတၢ်မ့ၢ်တၢ်တီနအိၣ်လၢပှၤကျါတန့ၢ်ဘၣ်. ဆိကမိၣ်ပျးသု, ပှၤတီပှၤလိၤ, ပှၤတတဲာ်ဖျုဖျုဃီဒ်န့ၣ်, တတူၢ်လိာ်ဝဲလၢအဝဲသ့ၣ်ကျါဘၣ်. တူၢ်လိာ်ဝဲလၢပှၤကညီလၢအအံၣ်အဲၣ်အံၣ်အဲၣ် ဘူၣ်ဘူၣ်တဘူၣ်ဘူၣ် ပှၤပျုၢ်ပှၤဆှီတဒူၣ်န့ၣ် ပာ်တ့ၢ်ပာ်ဒၣ်လၢအကျါ, ဒ်သိးဒီး အဝဲကဒိးဂဲၤချံၣ်ဝဲဒၣ် အပိစၢ်ကဲကဲလဲၣ်န့ၣ်, အတၢ်ဂဲၤချံၣ်န့ၣ်အီၤ, အဃိန့ၣ်ပာ်ဝဲလၢအကျါ, သ့ၣ်ညါ, မၤဂ့ၤထီၣ် ခဲခဲန့ၣ် ပထံသဘျ့ကီၢ်သဘျ့ကန့ၢ်န့ၣ် ဘူးထီၣ်လံ, လိၣ်က့ၤလၢပကစၢ်လီၤအဃိန့ၣ်, ပကစၢ်မ့ၢ်တဂ့ၤဘၣ်န့ၣ် ပကလဲၤပၢထံသဘျ့ကီၢ်သဘျ့ဒ်လဲၣ်. နသုကိးဂၤဒဲးလၢသုထီဒါ KTLA န့ၣ် သုတမ့ၢ်ပှၤကညီလၢအသးဟ့အပှၤကလုာ်ဘၣ် ယသ့ၣ်ညါ. သုမ့ၢ်ပှၤကညီလၢအအဲၣ်သုပှၤကလုာ်လီၤ. ဘၣ်ဆၣ်သနာ်က့ သုတၢ်ထံၣ်တလဲၢ်ဘၣ် သုမဲာ်သၣ်ချံန့ၣ်အဘျီၣ်, သုနၢ်န့ၣ်အဝ့ ယတအဲၣ်ဒိးတဲဒၣ်ယကဲနီတစဲးဘၣ်. မ့မ့ၢ်လၢယတဲတၢ်လၢ KTLA တကပၤအဃိန့ၣ် သုတဲန့ၣ် ယတတဲသုတၢ်နီတမံၤဘၣ်. ဝဲအံၤန့ၣ် ကမျၢၢ် ကမျၢၢ်တၢ်တူၢ်ဘၣ်သ့ၣ်ညါ ပာ်သ့ပာ်လဲၢ်သးလၢတၢ်လဲၤခီဖျိအိၣ်, နတၢ်လဲၤခီဖျိမတၤဒုးအိၣ်လဲၣ် မိၢ်သၣ်တ တဲတဘီ နတၢ်လဲၤခီဖျိလၢသုးက့တၢန့ၣ် မတၤတဂၤလၢပာ်ထီၣ်နၤယၤဒူလၢမတၤဒုးလဲၣ်တဲယၤဒ် အအံၤတဲလီၤယၤတဂၤန့ၣ် မူတတီပာ်လီၤဝဲယလီၤ. ကွဲးလီၤလၢဖံဖံနီၣ်တီၢ် မတၤဒုးနီၣ်တီၢ်လဲၤသ့ၣ်ညါဘၣ်. တဲလၢစကဲမူတဲလၢ KNU န့ၣ် တၢ်လီၢ်အံၣ်လီၤလဲလိာ်လီၤ. အဝဲဒၣ်ဟုမ့မ့ၢ်လၢ အဝဲဟုကမၤလဲၢ်ထီၣ်ဝဲဒီး အမ့ၢ်ဒီး ခဲခဲအံၤန့ၣ် ပှၤန့ၣ် ပဘၣ်မၤလဲၢ်ထီၣ်ပတၢ်လီၢ် တၢ်လၢပယီၤပၢဃာ်ဝဲဒၣ် ကဲသိးသုးက့ဃုန့ၣ် အဝဲဒၣ် မိၢ်တနီၤနီၤန့ၣ် ဟံးပတၢ် လၢညါခါန့ၣ် ကဲပကရင်ပြည်နယ်လီၤ. လၢခံန့ၣ် ကဲလၢမွန်ပြည်နယ်န့ၣ် တၢ်သ့ၣ်တဖၣ်န့ၣ်န့ၣ် မ့ၢ်သ့မ့ၢ်ဘၣ်န့ၣ် ဘၣ်ကဲထီၣ်ပကစၢ်တၢ်လီၤ. ပဘၣ်မၤလဲၢ်ထီၣ်ခီ, တဘၣ်မ့ၢ်လၢပဟးက့ၤကိးတရူးလၢ, တဘၣ်မ့ၢ်လၢပဟးက့ၤကိးတရူးလၢ ပကဟီၣ်ကဝီၤပူၤ, တ့ထီၣ်မုၢ်ကျိၤဝဲၤကွာ်, ဆါလီၤဝဲတကဝီၤမးတကဝီၤ, တၢ်န့ၣ်တၢ်လီၤအံၣ်မ့ၢ်ဧါ, နၢ်ပၢၢ်ဧါပှၤကညီကျိာ်. အအံၤခါက့ၤတ့ထီၣ်ကဘီသန့လၢသုးက့လွံၢ်, ခဲကနံၣ်ပှၤကညီကဂုာ်ဝဲတစဲးတစဲးန့ၣ် ပပှၤကညီန့ၣ် တၢ်ဘၣ်ပ့ပူၤအီၤမ့ၢ်တမံၤန့ၣ် ကသုးဝဲအလီၢ်တစဲးတစဲးဒီးတၢ်လီၢ်န့ၣ် အံၣ်လီၤအံၣ်လီၤအံၣ်လီၤဝဲဒၣ်န့ၣ် ယၤတဂၤလီၤ နသုဘၣ်ဟဲတဲယၤဒီဒူၣ်အီၤ သုဆိကမိၣ်နဲယကခဲန့ၣ်, ဟါ, ယတဲတၢ်မ့ၢ်တၢ်တီ, ယၤအံၤကဲသိးဒီးသုးလီၤ. ကမျၢၢ်မ့ၢ်အိၣ်မူန့ၣ် ယအိၣ်မူလီၤ. တမ့ၢ်လၢယဆၢထၢၣ်လၢသုးနီတကပၤဘၣ်. သုးနာ်က့န့ၣ် သုကမၤ, သုကဖီၣ်လၢသုးသုခံသုး အတၢ်စိတၢ်ကမီၤဘျီ သုကဟးမၤနၢၤပှၤကမျၢၢ်. အအံၤလၢသုးက့တၢန့ၣ်, အဝဲဒၣ်သုး, အဝဲဒၣ်သုးခိၣ်တဂၤအမံၤလၢ သုးခိၣ်မိၢ်ဒၢတဂၤန့ၣ်, ဟိးလီၤန့ၣ်ခးကျိ, ဟိးလီၤန့ၣ်ခးကျိ, အသ့ၣ်မူန့ၣ်ခးကျိ, ဝံၤန့ၣ်ဟးမၤပျံၤပှၤမုၢ်ပှၢ်, နဖီၣ်ထီၣ်ကျိန့ၣ် နကဘၣ်ဟးမၤပျံၤပှၤမုၢ်ပှၢ်လၢ်, နဖီၣ်ထီၣ်ကျိန့ၣ် နကဘၣ်ဟးမၤဟးဂီၤတၢ်လၢအဝဲဒၣ်သဝီပူၤလၢ်. အပတီၢ်တထဲန့ၣ်လၢ်. အဃိန့ၣ် ပအဲၣ်ဒိးတဲလၢ တၢ်ဖီၣ်ဆူၣ်ဖီၣ်ကၠီၤသုးန့ၣ် ကဘၣ်မ့ၢ်ဝဲဒၣ်ဖီၣ်လၢ ဘၣ်ကွၢ် အဝဲသ့ၣ်တၢ်ဖံးတၢ်မၤ, ကွၢ်အဝဲသ့ၣ်တၢ်သူၣ်ဆၢသးဆၢ လၢအဝဲဒၣ်တၢ်ပၢၢ်ဆၢ. ပှၤကညီလၢကဲထီၣ်ခိၣ်နၢ်လၢပဝဲပကညီဒီကလုာ်စၢဖှိၣ်ကရၢ ခဲခဲအံၤ ကဲသိးကွဲၤထူဝ့သ့ၣ်, ကၠီနံၤသ့ၣ်, ရီကခ့သ့ၣ်, အီမီၤအ့သ့ၣ်, ပှၤတဒူၣ်န့ၣ် တမ့ၢ်ကဲသိးဒီးဖုဘီသ့ၣ်ဘၣ်. ဖုဘီသ့ၣ်န့ၣ် မၤတၢ်ပၢၢ်ဆၢလၢနီၢ်ဆံးခါ, ဝံၤန့ၣ်အိၣ်ဒိၣ်လၢတၢ်ပၢၢ်ဆၢပူၤ, ဝံၤန့ၣ်အီၣ်ဖှိၣ်အီၣ်ယာ်ဘၣ် န့ၣ်အတၢ်တူၢ်ဘၣ်အိၣ်တမျိုး, နကွဲၤထူဝ့သ့ၣ်, ကၠီနံၤသ့ၣ်ဟီဒုန့ၣ် အဝဲန့ၣ် ပျုၢ်ကျိၣ်ပျုၢ်စ့ကၠီနံၤဟီဒုန့ၣ် အတကဲဒိၣ်ဘၣ်နီတဘျီဘျီ အကဲအဖှီၣ်ဖိထီဘိအဃိန့ၣ်, ဝံၤန့ၣ်ဟးဖီၣ်လီၤကဲထီၣ်သုးလီၤန့ၣ် ဟံးဝဲသုးစိသုးကမီၤဟးမၤဟးဂီၤဝဲပိာ်မုၣ် အဃိန့ၣ် ခီဖျိလၢကွဲၤထူဝ့သ့ၣ်ဟဲထီၣ်လၢကညီကီၢ်န့ၣ် ဟဲမနုၤလဲၣ်, ဟဲလၢစံးဘှါယ့ၣ်အကျဲ, ကၠီနံၤသ့ၣ်ကဲထီၣ်ကရၢခိၣ်လၢမနုၤလဲၣ်, လၢဘၣ်သးအိၣ်ဆီၣ်ဝဲဒၣ်ကီၢ် အဝဲပှၤကညီကီၢ်ဒီတဘ့ၣ် ဒ်သိးဒီးတၢ်လၢအဘၣ်သးမၤဝဲန့ၣ် မၤဝဲကသ့, မူထူစ့ဖိ, ကွၢ်ပၠးမူထူစ့ဖိသ့ၣ် ကၠီနံၤသ့ၣ်န့ၣ် ဘၣ်မနုၤအဃိသးလၢအဝဲသ့ၣ်ဘၣ်အိၣ်မူဒ်လဲၣ်. လၢညါခါဖုဘိးမၠးအခ့န့ၣ် တဲလၢဖုဘိးမၠးန့ၣ် အပၠးသးဖုဘိးမၠးန့ၣ် တၢ်အိၣ်ယဲအံၤ တၢ်မတၤဒုယဲအံၤကဲနုၤ အဃိန့ၣ် သးဟ့ဝဲဒၣ်လၢအခါဖဲန့ၣ်, တူၢ်ကစီၤဝဲဒၣ်လၢအခါဖဲန့ၣ်, အဃိန့ၣ် တုၤလၢအဝဲသ့ၣ်န့ၢ်ထီၣ်က့ၤဝဲစိကမီၤလၢကပၢဘၣ်က့ၤတၢ်ဘျီန့ၣ်, အဝဲသ့ၣ်သူက့ၤဝဲတၢ်စိတၢ်ကမီၤလၢအတၢ်သူၣ်ဟ့သးဟ့လၢအပူၤကွံာ်သ့ၣ်တဖၣ်အဃိန့ၣ် ပပှၤကညီဖိန့ၣ် ဘၣ်တူၢ်ဒၣ်ထဲထဲအံၤ မူထူစ့ဖိလဲၣ် ဘိကၠီနံၤန့ၣ် အတၢ်လဲၤခီဖျိလၢတၢ်ဒုးတၢ်ယၤလၢပှဲၤ လၢတၢ်တူၢ်ဖှီၣ်တူၢ်ယာ်တၢ်လၢပှဲၤပသ့ၣ်ညါ, ဘၣ်ဆၣ်သနာ်က့လၢအဝဲသ့ၣ်အတၢ်တူၢ်ဘၣ်ခီၣ်ဘၣ်တနီၤလၢ အဝဲသ့ၣ်ကဲဒံးတၢ်ပၢၢ်ဆၢအဆၢကတီၢ်လၢဖုဘိးမၠးအတၢ်ဖံးတၢ်မၤတနီၤနီၤလၢ ခီဖျိလၢဖုဘိးမၠးအတၢ်ဖံးတၢ်မၤန့ၣ် အကမၣ်လၢမနုၤလဲၣ်. ခီဖျိလၢပှၤတၢ်ပၢတၢ်ပြး ပှၤတၢ်ဟ့ၣ်ကူၣ်ဟ့ၣ်ဖးအီၤလၢအခီၣ်ထံးသ့ၣ်တဖၣ်န့ၣ် အတဘၣ်ဘၣ် အကဲပှၤဂ့ၤဘၣ်. အဃိန့ၣ် ဖုဘိးမၠးန့ၣ် အမၤကမၣ်ဘၣ်တၢ်အိၣ်, လၢမၤသံမၤဝီဘၣ်ဒၣ်ပှၤထံထၣ်စွ့မ့ၢ်ဂ့ၤ, ပှၤသုးက့ခံသုးက့သၢမ့ၢ်အိၣ်, ဘၣ်မနုၤအဃိသတးလဲၣ်, ခီဖျိလၢအတၢ်ပၢတၢ်ပြး ပှၤကညီလၢ ဟ့ၣ်ကူၣ်ဟ့ၣ်ဖးလၢလီၢ်ခံသ့ၣ်တဖၣ် ဒီးပှၤတဲဖျဲးတၢ်သ့ၣ်တဖၣ်န့ၣ် အဃိလီၤ. လၢအကစၢ်န့ၣ် လၢကဘၣ်သးမၤသံဘၣ်သးအပှၤကလုာ်န့ၣ် အတအိၣ်ဘၣ်. အဃိန့ၣ် Johnny သ့ၣ်ဟံးန့ၢ်ဝဲတၢ်သ့ၣ်တဖၣ်န့ၣ်, မူတူစ့ဖီဟံးန့ၢ်ဝဲတၢ်သ့ၣ်တဖၣ်န့ၣ်ဘျီန့ၣ် က့ၤစိာ်ခီက့ၤဝဲဒၣ်, ဝံၤန့ၣ်က့ၤသူက့ၤဝဲသ့ၣ် အဝဲသ့ၣ်အစိကမီၤန့ၣ် တသူလၢတၢ်အဲၣ်ပှၤကလုာ်ဘၣ်. သူက့ၤဝဲဒၣ်လၢတၢ်သူၣ်ဟ့သးဟ့ဝဲအဖီခိၣ်အဃိန့ၣ် အပှၤကလုာ်န့ၣ် ဘၣ်ကီဘၣ်ခဲထဲထဲအံၤ သုသ့ၣ်ညါ အဃိန့ၣ် ပှၤကညီတနီၤန့ၣ်ထီဒါဝဲဒၣ် KTLA န့ၣ် တနီၤနီၤန့ၣ် တသ့ၣ်ညါ history တၢ်နီတမံၤမံၤဘၣ်. တသ့ၣ်ညါပှၤကညီဖိအတၢ်လဲၤခီဖျိဘၣ်. ခဲခဲအံၤဘၣ်မနုၤအဃိသတးလၢပဘၣ်တဲလၢ KNU အတၢ်ပၢတၢ်ပြးလၢအမ့ၢ်ဝဲဒၣ်ပၢၤကီၢ်မ့ၢ်ဂ့ၤ လၢတၢ်ထၢတၢ်ခိၣ်တၢ်သွၣ်တၢ်ထၢဆူၣ်ထၢကၠီၤသး ဘၣ်မနုၤအဃိသတးလၢပတဲလဲၣ်. ပအဲၣ်ဒိးလၢအဝဲသ့ၣ်သနူသ့ၣ်တဖၣ်န့ၣ် မၤဂ့ၤထီၣ်သး, ပအဲၣ်ဒိးလၢအဝဲသ့ၣ်သ့ၣ်တဖၣ်န့ၣ် တၢ်လၢတဘၣ်န့ၣ် ကကွၢ်က့ၤဝဲဒၣ်ဘျီဒုန့ၣ် မၤဂ့ၤထီၣ်က့ၤဝဲဒၣ် တၢ်အသနူလၢကၠီၤခီဝဲဒၣ်လၢအတဂ့ၤဘၣ်သ့ၣ်တဖၣ်န့ၣ် တမ့ၢ်ပထီဒါဘၣ်. ကနၣ်မ့ၢ်ထံ, ကနၣ်ပှၤကညီသ့မ့ၢ်ဧါ. ယထံၣ်ပှၤကညီလၢထီဒါယၤတဒူၣ်န့ၣ် တဲမ့ၢ်ပှၤကညီဖျိးဖျါလီၤဒီး ကနၣ်ပှၤကညီကသ့လီၤန့ၣ်. သုကဘၣ်တဲထီဒါယၤအလီၢ်တအိၣ်ဘၣ်. ယတဲဒၣ်တဖျၢၣ်တဖျၢၣ်န့ၣ် က့ၤဆိကမိၣ်ကဒါ. အအံၤကဲသိးဒီးလၢဖဲမုၢ်ကတဲဟၢသုးခိၣ်လၢသုးက့တၢၢ်အမံၤလၢသုးခိၣ်မိၢ်ဒဲအိၣ်တဂၤန့ၣ်, ဟံးစိဟံးကမီၤဝဲဒၣ်န့ၣ် ဟါမၢ်ပျံၤဘၣ်မုၣ်ပှၢ်မး မုၢ်လံၤမုၢ်ပှၢ်လၢသဝီပူၤန့ၣ်, လၢကဲသိးဒီးဖးဂီၤသ့ၣ် ထံဖိနဲၣ်သ့ၣ်, နိၣ်အီလးသ့ၣ်, နိၣ်တလ့သ့ၣ်, ကွံတခီသ့ၣ်, ပှၤသ့ၣ်တဖၣ်န့ၣ် တအိၣ်ဘၣ်တၢ်မုာ်ဘၣ်. အဝဲသ့ၣ်ဟးမၤပျံၤမၤဖုးဝဲ, အဝဲသ့ၣ်ဟးခးဆီဝဲဒၣ်လၢကျိမတၤဒုး ဟးဃ့ဝဲဒၣ်, လဲၤဃ့အီၣ်ဝဲအဆီန့ၣ် ပှၤတဒုးအီၣ်ဘၣ်န့ၣ် တီၢ်သံဝဲတၢ်ဟဲက့ၤကၠီၤ. တၢ်န့ၣ်တမ့ၢ်ပှၤကညီတၢ်ဖံးတၢ်မၤဘၣ်. တၢ်န့ၣ်မ့ၢ်အီၤလဲၤတၢ်ဖံးတၢ်မၤ. ပတဘၣ်လီၤလဲၤဟံးန့ၢ်မ့ၢ်အီၤလဲၤသနူဖးက့ၤကၠီၤလၢပကျါတက့ၢ်. ဟဲထီဒါဒီးယၤတဂၤဒီး ယတဲသုးက့တၢၢ်သုးက့ယဲၢ် ယတဲဝဲထၢသုး ယတဲဝဲတၢ်ခိၣ်တၢ်သွၣ် ဟဲထီဒါယၤနီတဂၤဒီး, ပှၤထီဒါယၤတဒူၣ်န့ၣ် ခီဖျိလၢအမဲာ်သၣ်ချံန့ၣ်အဘျီ တစံးနၢ်ဘၣ်န့ၣ် တဲခီ. တၢ်ဟးဂီၤတၢ်လီၤပှီၢ်လၢာ်လံဒီး သုကဆီၣ်ထွဲန့ၣ် သုကဆီၣ်ထွဲမတၤဒ်လဲၣ်. အအံၤပသုးမုၢ်သံၣ်ဘိန့ၣ် မၤတၢ်ဂ့ၤကတၢၢ်လံ. ခးတၢ်လၢသုးက့ယဲၢ်, ခးတၢ်လၢသုးက့လွံၢ်, ခးတၢ်လၢအဝဲဒၣ်ဟၢသုးက့ဃု, ခးတၢ်ဂ့ၤကတၢၢ်လံ. သုးက့တၢၢ်နာ်က့န့ၣ် လၢအဝဲခးတၢ်တဒူၣ်န့ၣ် ခးဆ့ၣ်နီၤအီသံး, တဒူၣ်န့ၣ်ဆ့ၣ်နီၤအီသံးလီၤ. တၢ်မၤသးဆ့ၣ်နီၤအီသံးအီၤ 90%, ခးတၢ်တဒူၣ်န့ၣ် 10% သုးက့တၢၢ်န့ၣ် သုတသ့ၣ်ညါအဂ့ၢ်ဘၣ်ခီ. သုးက့ခံအီၤဒ်န့ၣ် ဘၣ်မၢလၢဟးခူၣ်ထူခူၣ်လွဲ, ဘျီတီၢ်ကမျၢၢ်, လဲၤဃ့တၢ်ခိတၢ်သွဲ, ဘျီဒ်န့ၣ် ပှၤခးတၢ်န့ၣ် အိၣ်ထဲလၢ PDF ဖိလီၤ သုးက့ခံန့ၣ်. သုးက့သၢ, သုးရ့ၣ်ခွံတဘ့ၣ်န့ၣ် အီၣ်တူၢ်အီၣ်ကလိၤတပှၢ်ကမျၢၢ်န့ၣ် ကမျၢၢ်ဘိၣ်ကပျုၢ်ထီၣ်ကသံလၢာ်လီၤအံၤ. အိၣ်တ့ၢ်က့ၤဘၣ်အီထံဃံၣ်ထံဃိးခဲစၢၤကအီသံလၢာ်လီၤ. အဃိန့ၣ် အဝဲသ့ၣ်ကသူၣ်ထီၣ်ကဒါ federal democracy န့ၣ်လၢအထံဖိကီၢ်ဖိတအိၣ်လၢၤဘၣ်. အဆၢကတီၢ် ခဲခဲန့ၣ် ဘၣ်မၤသံဝဲကယီကယီမး လၢခဲစၢၣ်ဖဲန့ၣ် လၢအီထံဃံၣ်ထံဃိးအ့ၣ်လူအ့ၣ်ဖှိးအီသံဖဲန့ၣ်. ဘျီဒ်န့ၣ် ထၢဘၣ်ဟ့ၣ်တပှၢ်တၢ်ခိတၢ်သွဲတုၤလၢကစၢ်အီၣ်အီက့ၤ အဝဲဒၣ်ဟၢ တၢ်အီၣ်လၢန့ၢ်ဂံၢ်န့ၢ်ဘါန့ၣ် ကစၢ်ပှ့ၤအီၣ်တန့ၢ်လၢၤဘၣ်, က့န့ၢ်ပှဲၤဘၣ်လဲၤဘၣ်ပာ်ဃာ်လၢတၢ်ခိတၢ်သွဲအဂီၢ်. ဝံၤန့ၣ် ကစၢ်န့ၣ်ကိးက့ၤ အတၢ်လၢအဟးယၣ်အိၣ်သ့ၣ်တဖၣ်န့ၣ် တအီၣ်ဘၣ်တအီၣ်ဘၣ်လၢန့ၣ် ဆိးက့သံ, ယကဲန့ၣ် စကဲမူန့ၣ် တဲဒၣ်ပိၢ်အပိၢ်ဘၣ်, တဲဒၣ်အံၤန့ၣ် အတဝါဒံးလီၤ. မၤတၢ်န့ၢ်ပှဲၤမံၤလဲၣ်န့ၣ် အီၣ်တဘူၣ်ဘၣ်. မၤတၢ်န့ၢ်ပှဲၤန့ၣ် လဲၤဘၣ်ပာ်န့ၢ်တၢ်ခိတၢ်သွဲ, မၤတၢ်န့ၢ်ပှဲၤ, တနီၤနီၤန့ၣ် စၢဖှိၣ်လၢကၠိတန့ၢ်ဘၣ်လၢတၢ်မနုၤလဲၣ်, ဘၣ်ဟ့ၣ်တၢ်ခိတၢ်သွဲဒိၣ်. ဝံၤန့ၣ်လၢသုးက့ခံတကပၤန့ၣ် ပမ့ၢ်ဘၣ်တဲန့ၣ် ပှၤရွှေ့ပှၤသုးက့သၢနာ်က့ဒ်န့ၣ်လီၤ. ပှၤရွှေ့ပှၤမျိုးလၢမ့ၢ်အိၣ်လၢ နိုင်ငံခြား လၢအမ့ၢ်ဝဲယိၤကီၢ်မ့ၢ်ဂ့ၤ, လၢအမ့ၢ်ဝဲမလေးရှားမ့ၢ်ဂ့ၤ, အဝဲဒၣ်ဟ စင်ကာပူမ့ၢ်ဂ့ၤ, ပှၤသ့ၣ်တဖၣ်လၢအရွှေ့အဒံၣ်အဖိလဲၤလၢမလေးရှား စင်ကာပူန့ၣ် ဘၣ်ဟ့ၣ်ဝဲတၢ်ခိတၢ်သွဲလီၤဆီဆီအိၣ်တခါဒံးလၢ ပှၤသ့ၣ်တဖၣ်န့ၣ် လဲၤမၤလၢတၢ်လီၢ်ဃၣ်ဃၢၤန့ၣ် ဃ့ဒိၣ်ထီၣ်ဝဲဒၣ် အဘၣ် ပတဃ့တမီၣ်န့ၣ်ဘၣ်မး ပအီၣ်ပအီသ့ယဆိကမိၣ်န့ၣ်နီၤ. ဝဲအံၤန့ၣ် မၤနးမၤဖှီၣ် ဆီၣ်တံၢ်မၤနၢၤတကျ့ၤလဲၤလဲၤလီၤဒီး တဘၣ်ဒီး ယဲယတဲဒၣ် ယမ့ၢ်ပာ်လီၤသးလၢယတဲတၢ်ဘၣ်န့ၣ် ယတဟ့ၣ်အရှုံးနီတဘျီဘျီဘၣ်န့ၣ် သုကဘၣ်သ့ၣ်ညါလီၤသုသး. ဝံၤန့ၣ် တၢ်အိၣ်မူပူၤန့ၣ် တဘၣ်မၢယဟးဃ့ဝံသးစူၤသုတဂ့ၤ. တၢ်တဲလၢယတဲဝံၤန့ၣ် အဘၣ်မးယတဲအဃိန့ၣ် ယတဲ ယတဝံသးစူၤပှၤကညီနီတဂၤဘၣ်. လၢတချုးလၢသုအဲၣ်ဒိးလၢစကဲမူဝံသးစူၤသုဘၣ်န့ၣ် သုတၢ်အိၣ်မူန့ၣ် အိၣ်မူအီၤသ့သ့ဘၣ်ဘၣ်. သုအိၣ်မူတသ့တဘၣ်ဘၣ်န့ၣ် ပဘၣ်တဲသု. တၢ်မၤဟးသိမးန့ၣ် သုလဲၤကွၢ်ပၠး ဃ့ဃုာ်လၢစဲးဘ့အခိ စဲးဘ့မးန့ၣ် ကါ စဲးကဲးလၢကါအီၤဒ်န့ၣ် ပတဲလဲၣ် မ့ၢ်မၤစံးဘှါယ့န့ၣ် တၢ်ဟဲနုာ်လီၤအါတစဲး ဃ့သ့မး. စဲးဘ့မးဃ့ဒံး မ့ၢ်ပှၤပှ့ၤစဲးဘ့န့ၣ် လၢပှၤဖိကထီၣ်ကၠိလီၤဃီဧါ, ပှၤပှ့ၤစဲးဘ့န့ၣ် လၢပှၤဟးထီၣ်ဟးလီၤဖဲအံၤဖဲန့ၣ်အလီၢ်လီၤဃီဧါ, ပှၤဘၣ်ဟ့ၣ်အခိဒံး ဟါ. ပအိၣ်လၢထံချၢကီၢ်ချၢညါ စတ့းဘၣ်ဘ့ၣ်ဘ့ၣ် ဘၣ်တဘၣ်လိၣ်ဟ့ၣ်ကါအခိမး. ဝဲပစတ့းဘၣ်ဟ့ၣ်ကါအခိဝဲပအိၣ်ဒၣ်အံၤန့ၣ် ဘၣ်ဟ့ၣ်ကါအခိ, အဝဲဒၣ်စကဲးခိဒုး ယတသ့ၣ်ညါ စကဲးတအိၣ်နီတဘျီဘျီဘၣ်. စဲးဘ့ဒုးနပှ့ၤအခိၣ် 100 သၢ နဘၣ်ဟ့ၣ်တၢ်နီတမံၤမံၤဘၣ်. သုသ့ၣ်ညါ အဃိန့ၣ် တၢ်မၤဟးသိနာ်က့လၢညါခါ ယတဲဘၣ်ဃးဒီးတၢ်ခိတၢ်သွဲန့ၣ်မး, ပှၤဟဲထီဒါယၤတဘူၣ်နီတဂၤဘၣ်. အဘၣ်လဲၣ်, ယ point အိၣ်မး, ပှၤဆှၢထီၣ်န့ၢ်ယၤလီၤတံၢ်လီၤဆဲးမး, မ့ၢ်ထၢဖဲလၢအဘၣ်လီၤန့ၣ် ကမျၢၢ်န့ၣ် တၢ်တဲအါတအိၣ်ဘၣ်, ကမျၢၢ်န့ၣ်ဟ့ၣ်ပာ်တၢ်လံ, ကမျၢၢ်န့ၣ် သူၣ်ဆူၣ်သးဆူၣ်ပာ်လံလၢကန့ၢ်က့ၤထံသဘျ့ကီၢ်သဘျ့န့ၣ်, အမ့ၢ်ဘၣ်အလီၢ်အကျဲန့ၣ် ကမျၢၢ် complain ဘၣ်, အါတလၢတစဲး, တကးဒံးဘၣ်န့ၣ် တုၤလၢထီၣ်ဝဲခိၣ်သၣ်ဃံလၢာ်ကျိသ့ၣ် မတၤဒ်သ့ၣ် အတကြၢးလၢၤဘၣ်မး တၢ်သ့ၣ်တဖၣ်န့ၣ်, ပတကြၢး, အဝဲဒၣ် ပတကြၢးကၠီၣ်ခီတၢ်သ့ၣ်တဖၣ်န့ၣ်လၢပကျါဘၣ်. အဃိန့ၣ် ဝဲပတဲဒၣ်န့ၣ် ပသ့ၣ်ညါလၢပတဲဒၣ်အံၤန့ၣ် အတကမၣ်ဘၣ်အဃိန့ၣ် ပတဲဘူၣ်. နသုဟဲထီဒါဝဲယၤအဂၤလၢအဆံ, ယတစ့ဝံၤစါနသုဘၣ်, ယကွၢ်နသုတဂၤတဂၤဒီးသုကစၢ်ပတီၢ်ဒီးသုတၢ်ဆၢထၢၣ်န့ၣ် သုဆၢထၢၣ်လၢ သုဆီၣ်ထွဲမတဂၤလဲၣ်, သုဆီၣ်ထွဲ အာဏာရှင် ဧါ, သုဆၢထၢၣ်လၢကမျၢၢ်အဂီၢ်ဧါ, ဒီးသုဆၢထၢၣ်လၢသုပှၤကလုာ်ဒီတကလုာ်အဂီၢ်န့ၣ်, မ့ၢ်ဖျါပျီပျီရှဲရှဲန့ၣ် စကဲမူန့ၣ်မး, အတခဲနသုနီတဂၤဘၣ်. ဃ့ဃုာ်ဒီး စီၤခိ, နကိးဆီဧါ, အဝဲဒၣ်နတဲန့ၣ်ဆီဧါ, ဆီခိဧါ, ထိၣ်ဒ့ၣ်ခိ ဆီခိ, ဒီးတဲဒၣ်ယဲသးသုးက့ယဲၢ်န့ၣ် ပှၤလဲၤဆါလံၣ်ဘီတဒုန့ၣ် ဃ့အီၣ်ဝဲယဲၢ်ဘး, မှံသၣ် 1 ကံလိလဲၤဆါန့ၣ် ဃ့အီၣ်ဝဲသၢဘး, လဲၤဆါဒီး ထီၣ်တဒုဒီးဃ့အီၣ်ဒီးဝဲဒၣ် လၢတၢ်အပတီၢ်ပတီၢ်အဖီခိၣ်မး, ဖဲအဖီခိၣ်န့ၣ် လၢစံာ်သ့ၣ် လၢဘုခ့သ့ၣ်တဖၣ်န့ၣ် ယတတဲဘၣ်, ဖဲလၢပှၤလဲၤဆါအီၣ်မှံသၣ်သ့ၣ် 1 ကံလိသ့ၣ် ဃ့အခိန့ၣ် သုဆိကမိၣ်ပၠးအီၤ, မ့ၢ်ဘျီဒ်မ့ၢ်တုၤဒၣ်ဒီးဃ့ဒီးလၢကမျၢၢ်အိၣ်ဒီး, မ့ၢ်ကမၤတၢ်တမံၤမံၤဒီးဃ့ဒီးလၢကမျၢၢ်အိၣ်ဒီး, တအါတလၢယၤ, ဟါ, တအါတလၢယၤ ဝံၤန့ၣ်လၢကမျၢၢ်မ့ၢ်ဘၣ်ကီဘၣ်ခဲန့ၣ် အဝဲသ့ၣ်ကထုးအီၤလၢအထၢၣ်ပူၤ, ကထုးအီၤလၢအဝဲသ့ၣ်တၢ်ကရၢကရိပူၤလၢ ကလဲၤမၤစၢၤဝဲဒၣ်, အိၣ်ဧါ, တအိၣ်ကံဘၣ်. နဟ့ၣ်ဟ့ၣ်ဟ့ၣ်နသးပှၢ်နမၤအီၣ်မ့ၢ်တကဲလီၤနသံကလီယဲန့ၣ်, ဝဲဒၣ်ပတမ့ၢ်ယဲန့ၣ်ဘၣ် ပဟ့ၣ်တၢ်ခိတၢ်သွဲ, ပသးပှၢ်အကွၢ်ထွဲဝဲ သုသ့ၣ်ညါ. အဃိန့ၣ် ပအဲၣ်ဒိးလၢပပှၤကလုာ်နာ်က့ ပၢပြးဒၣ်လၢပပှၤကလုာ်အဖီခိၣ် ဘၣ်ဘၣ်ဘျီဘျီ ဘၣ်ဘၣ်ဒါဒါအဃိသတးန့ၣ် ပအဲၣ်ဒိးလၢအဝဲသ့ၣ်မၤဒ်န့ၣ် တမ့ၢ်ပထီဒါဝဲသ့ၣ်ဘၣ်. ပဟဲအိၣ်ဘၣ်ထံချၢကီၢ်ချၢ ပထံၣ်ဘၣ်တၢ်အါ, ကမျၢၢ်တူၢ်ဘၣ်တၢ်ဒ်လဲၣ်လၢန့ၣ်ဒီး ကပၢဝဲပအိၣ်ဖဲန့ၣ် ပတူၢ်ဘၣ်တၢ်ဒ်လဲၣ်, ပလီၢ်ကီၢ်တၢ်ခွဲးတၢ်ယာ်ဒ်သိးလီၤ. ကလုာ်ဂၤဟဲမၤဟးဂီၤ မၤနၢၤမၤဖှီၣ်ပှၤ ပသးတဘၣ်ဒိထဲသိးဒီးလၢပကစၢ်ပှၤကလုာ်မၤနၢၤမၤဖှီၣ်ပှၤဘၣ်. လၢပှၤကညီလၢအစံးလီၤအသးလၢ ပှၤကညီလၢအစံးလီၤအသးလၢအအဲၣ်ပှၤကလုာ်, မၤအီၣ်စံးပှၤယဲလၢပှၤကလုာ်, တကးဒံးဘၣ်ဆါအီၣ်ကဒါအပှၤကလုာ်န့ၣ် အလီၤသးဘၣ်ဒိ. ယတဲဒၣ်နၤကမၣ်, ဟဲထီဒါ, ဟဲထီဒါန့ၣ် ဟဲလဲၣ်လဲၣ်ယံၣ်ခီၣ်ထံး, ယကသဲးနသုလၢယစုလၢ်နီၢ်ခံထံၣ်ခံထံၣ် သုမဲာ်သၣ်ချံန့ၣ် အကလီၤတဲာ်, သုထီထီၣ်က့ၤလၢမ့ၢ်တလဲၤမဲာ်သၣ်ချံမးတန့ၢ်လၢၤဘၣ်န့ၣ် သုအိၣ်ခိးကွၢ်ပၠး. သုတဘၣ်လိၣ်ဟဲစိာ်ကၤ, ကဲသိးဒီးလၢယမ့ၢ်တဲလၢ KTLA အဂီၢ် စိာ်ကၤခီ ဝဲန့ၣ် ခီဖျိလၢယတဲတၢ်ကရၢကရိတဖု ဝဲန့ၣ်တဲလၢပှၤကိးဂၤဒဲး, သုကစိာ်ကၤတၢ်န့ၣ် ဃုသ့ၣ်ညါတၢ်. အဃိန့ၣ် ပှၤကညီလၢ ထီဒါယၤလၢဘၣ်ဃးဒီးတၢ်ခိတၢ်သွဲ တၢ်ထၢသုးထၢသံသ့ၣ်တဖၣ်န့ၣ် message လၢသုဂီၢ်, သုတဘၣ်ဆိကမိၣ်လၢယတဲသုတဘူၣ်ဘၣ်. ယသုမ့ၢ်ဒုးယၤအါဂၤ ယကလီၤပှီၢ် ဆိကမိၣ်တက့ၢ်. ယလီၢ်ခံန့ၣ် ကမျၢၢ်အိၣ်န့ၣ် ယကဆၢထၢၣ်ပၠးသု, ယခီၣ်အိၣ်ပှဲၤခီလဲၣ်န့ၣ် သုကသ့ၣ်ညါဘၣ်. ခီဖျိလၢယတဲဒၣ်ယဲအဃိ ယပာ်ဒိၣ်လီၤယသး, ဆိကမိၣ်တက့ၢ်. တၢ်လၢယၤတၢ်ပာ်ဒိၣ်ပာ်ထီသးတအိၣ်ဘၣ်. ပှၤဟဲတဲလၢယၤန့ၣ်ကိးဂၤဒဲးလီၤ. NCA ဟဲတဲလၢယၤန့ၣ်, KTLA ဟဲတဲလၢယၤန့ၣ်, ကမျၢၢ်ဟဲတဲလၢယၤန့ၣ် ဖီၣ်အဖိကိးဂၤဒဲးလီၤ. ယတပာ်ဒိၣ်ပာ်ထီလီၤယသးဘၣ်. ယဘၣ်ပာ်ဒိၣ်ပာ်ထီလီၤယသးနာ်က့ တၢ်တအိၣ်နီတမံၤမံၤဘၣ်. ယကဆၢထၢၣ်တဲတၢ်မ့ၢ်တၢ်တီလီၤ. အဃိန့ၣ် ခဲခဲန့ၣ် ပကလဲၤလၢတၢ်ကစီၣ်တစဲးဖိ, ယထံၣ်လၢကၠီကရဲစိနာ်က့တဲလီၤဝဲက့ၤ, တဲလီၤဝဲတစဲးတမှဲၤအဃိန့ၣ် ယကဘၣ် အဝဲဒၣ် ယဲအဝဲတဲဆိလၢယမဲာ်ညါဒီး အဝဲယဘၣ်တဲက့ၤလၢလီၢ်ခံတၢ် ယမံမီတၢ်ဆၢကတီၢ်တဒ်သိးဘၣ်အဃိသတးန့ၣ် အဃိန့ၣ် လၢလီၢ်ခံကတၢၢ်တခါဘၣ်ဃးဒီး KNU န့ၣ် မ့ၢ်အဝဲသ့ၣ်န့ၣ် အ review အ constitution တဘျီဘျီလံဧါ. လၢယခဲခဲန့ၣ် ထံသဘျ့မ့ၢ်သဘျ့မ့ၢ်န့ၢ်န့ၣ် အဝဲသ့ၣ် prepare မတၤဒ်လဲၣ်. အတၢ် prepare တအိၣ်နီတမံၤမံၤဘၣ်. ကဲသိးဒီးလၢတနီၤနီၤန့ၣ် တဲဝဲဒၣ်လၢ တၢ်ဂၤန့ၣ် အဝဲတဲဒၣ်ကဲသိးဖဲမိၢ်ကမူတတီပာ်လီၤဝဲဒၣ် video တဂၤန့ၣ် တဲဒၣ်လၢ ကီၢ်ပူၤန့ၣ်သုထံၣ်ဧါ, အဝဲဒၣ်ကူၣ်သ့စဲးလါဝဲကျိ ပှၤကၠိဖိသ့ၣ်တဖၣ်သ့လံသ့လဲၣ် ပသ့ၣ်ညါပထံၣ်. ကဲသိးဒီးတၢ်သ့ၣ်တဖၣ်န့ၣ် တလဲၤကလီကလီဘၣ်, ပှၤသူၣ်ထီၣ်ဘၣ်ပာ်လံ. ဒ်သိးဒီးတၢ်သ့ၣ်တဖၣ်န့ၣ် ကကဲဂံၢ်ကဲဘါက့ၤန့ၣ် ပလိၣ်ဘၣ်က့ၤတၢ်တီခိၣ်ရိၣ်မဲ, ပလိၣ်ဘၣ်က့ၤတၢ်ပၢတၢ်ပြးသ့ၣ်တဖၣ် အလဲၤသးလၢဘၣ်ဂီၢ်ဖီၣ်ဒ့. အဃိန့ၣ် ပပှၤကလုာ်န့ၣ် ကဒိၣ်ထီၣ်ထီထီၣ်က့ၤဝဲဒ်န့ၣ် ပထံၣ်ဝဲ ပှၤကၠိဖိသ့ၣ်တဖၣ်န့ၣ် ထံၣ်လီၤကၠိ, ထံၣ်လီၤလံာ်စီဆှံကၠိ, တဲကလီၤဝါဘျဲးအိၣ်, မၤလီထံရူၢ်ကီၢ်သဲးသ့, ပပှၤကညီန့ၣ် လဲၤထီၣ်လဲၤထီလံ. ဖိဒံဖိသၣ်လၢ generation ခဲခဲအံၤန့ၣ်, ဘၣ်ဆၣ်သနာ်က့ generation ခဲခဲန့ၣ် လိၣ်ဘၣ်က့ၤဝဲဒၣ် space, တၢ်လီၢ်တၢ်ကျဲ လၢခိၣ်နၢ်လၢ old generation ကဟ့ၣ်က့ၤဝဲဒၣ်, ဒ်သိးဒီးအဝဲသ့ၣ်နာ်က့ ကပၢတၢ် ကပြးတၢ် လၢအဝဲသ့ၣ် idea ဒၣ်ဝဲ, new generation idea ဒၣ်ဝဲ, တဘၣ်မ့ၢ်လၢ old generation idea ဘၣ်န့ၣ် ပပှၤကလုာ်န့ၣ် ကလဲၤထီၣ်လဲၤထီ, ပထံၣ်ပသ့ၣ်ညါပကွၢ်ဝဲ. နဆိကမိၣ်လၢအဝဲပဂဲၤဆၢထၢၣ်တဲအသုကိးဂၤလၢ KTLA သုးခိၣ်ကျၢၢ်, ဘျီနဆိကမိၣ်န့ၣ် ပထံၣ်တၢ်ထဲလၢ KTLA လၢ်, န KNU တကပၤန့ၣ် အိၣ်ဖှိၣ်ပှဲၤဘျီလဲၣ် ယသ့ၣ်ညါကိးဘျီဒဲး, အတဲသကိးမတၤဒ်လဲၣ် ယသ့ၣ်ညါကိးမံၤဒဲး. ကၠိဖိကမံးတံာ် လၢအဒိၣ်အထီ လၢမတၤဒုးခဲလၢာ်ခဲဆ့န့ၣ် ပသ့ၣ်ညါ, ပိာ်မုၣ်ကရၢတကပၤ တၢ်လဲၤထီၣ်လဲၤထီအိၣ်, အဝဲဒၣ် လၢကသံၣ်တကပၤ တၢ်လဲၤထီၣ်လဲၤထီအိၣ်, ဖျိထီၣ်တီတဆံလဲၤထီၣ်ကသံၣ်တၢ်မၤလိ နုာ်လီၤကသံၣ်တၢ်မၤလိ, မ့ၢ်ပပှၤကလုာ်န့ၣ် ခဲခဲအံၤန့ၣ် very educated. ဘၣ်ဆၣ်သနာ်က့ လၢပှၤသ့ၣ်တဖၣ် လၢပှၤသ့ၣ်တဖၣ်န့ၣ် ကလဲၤထီၣ်လဲၤထီအါန့ၢ်ခါဆူညါန့ၣ် ပလိၣ်ဘၣ်ပၢပြး ပလိၣ်ဘၣ် အဝဲသ့ၣ်န့ၣ် မၤဂ့ၤထီၣ်က့ၤဝဲဒၣ် အတၢ်ဟၢ အသနူလၢတဂ့ၤဘၣ်န့ၣ် ကလီၤမၢ်က့ၤထီၣ်ဝဲ မၤသးယဲဒီးလၢစကဲမူန့ၣ် အိၣ်ဒၣ်န့ၣ် တသ့ၣ်ညါတၢ်လၢ KNU ပူၤဝဲဒီး ဆိကမိၣ်တဂ့ၤ, လၢမီၤဆံၣ်သူးအပူၤမး ယသ့ၣ်ညါဒံး, တသ့ၣ်ညါ ကဲသိးနီၢ်ဆၢၣ်တိၣ်သ့ၣ် အတၢ်အိၣ်မူအသကဲးပဝး နီၢ်ဆၢၣ်တိၣ်သ့ၣ်တဲလီၤတၢ်ကစီၣ်သ့ၣ် မီသၣ်တဲသ့ၣ်တဲလီၤတၢ်ကစီၣ်သ့ၣ်ဒူၣ်န့ၣ် ထံၣ်ယါလၢပှၤကညီတဂၤတဲဒၣ် အီ ပှၤဟၢယကွၢ်ပှၤတဂၤတမုာ်ဘၣ်, အမ့ၢ်တဲ KNU တၢ်ပၢတၢ်ပြးမ့ၢ်တဲမနုၤလဲၣ် ယကဘၣ်တဲဆၢလီၤ. ဝဲဒၣ်ပခိၣ်နူာ်ကိးပူၤတၢ်ကဲန့ၣ်တအိၣ်ဘၣ်. ပဟးဃုသ့ၣ်ညါတၢ် ပဟးကနၣ်တၢ်ကစီၣ် ပဟးဝဲဒၣ် ဝံၤန့ၣ်ပပဲာ်ထံနီၤဖး ပတဲသကိးတၢ်လၢပှၤသူၣ်က့သးပှၢ် ပတဲသကိးလီၤညီလၢတၢ်လဲၤခီဖျိအိၣ် သုနၢ်ပၢၢ်ဧါန့ၣ် သုဟဲအိၣ်ဘိလၢယၤ ယကသံးလီၤနသုနၢ်ပူၤလၢ တၢ်နၢ်ဟူတၢ်ရှဲထီၣ် အဝဲဒၣ် machine for the hearing န့ၣ် အဃိန့ၣ် ကမျၢၢ်ထံဖိကီၢ်ဖိ ခဲခဲန့ၣ် ယကလဲၤကဒါလၢသုးက့လွံၢ်တၢ်ဂ့ၢ်, သုးက့လွံၢ်တၢ်ဂ့ၢ်န့ၣ် ခဲခဲန့ၣ် လၢညါခါသုးခိၣ်အဲၣ်ခွံန့ၣ် သုထံၣ်ဘၣ်မ့ၢ်ဧါ, KNLA လဲၤထီၣ်ခးဝဲဒၣ်သုးခိၣ်အဲၣ်ခွံတဘျီလၢအမ့ၢ်ဝဲဒၣ်သုးခိၣ်အဲၣ်ဖိအတၢ်လီၢ်တၢ်ကျဲ, လဲၤထီၣ်ခးဝဲဒၣ်ဝံၤ ရှင်းဝဲဒၣ်ဝံၤဘျီဒုန့ၣ် အဝဲသ့ၣ်ဆီလီၤဝဲဒၣ်ဒဝဲၢ်တၢ်မဒီး, အဝဲသ့ၣ်ဆီလီၤဝဲဒၣ်ဒဝဲၢ်တၢ်မဒီးဝံၤလီၤဒုန့ၣ်, အဝဲဒၣ်ခဲခဲအံၤန့ၣ် တၢ်ဘၣ်ဂ့ၤအိၣ်လၢဒဝဲၢ်တၢ်မဒီး, ဘၣ်ဆၣ်သနာ်က့ဒီးလၢအဝဲသ့ၣ်တၢ်ဘၣ်ဂ့ၤအိၣ်လၢဒဝဲၢ်တၢ်မဒီးအဖီခိၣ်န့ၣ်, အဝဲသ့ၣ်ဟဲဃ့ဝဲတၢ်မၤစၢၤလၢ KTLA အိၣ်လၢထံဆၢကီၢ်ဆၢဒ်သိးဒီးကခးဖျိးဒၣ်ဒဝဲၢ်တၢ်မဒီးဒုန့ၣ် ဘၣ်မနုၤအဃိသတးလဲၣ် ဘၣ်ဟ့ၣ်က့ၤဝဲစ့အိၣ်အဃိသတးန့ၣ်, KTLA ခီဒုန့ၣ် ဘၣ်တၢ်တဲပလီၢ်လၢ အဝဲဒၣ်ပှၤကညီလၢအိၣ်လၢတၢ်ကိးပူၤလၢ KNLA အကျါအိၣ်နာ်က့န့ၣ် တဲလၢ ပှၤကလဲၤသီဝဲနသုလီၤ. သုမ့ၢ်လဲၤခးဘၣ်ဒဝဲၢ်တၢ်မဒီးဒုန့ၣ် ပှၤကမၤဖျါလၢ KTLA လဲၤခးဒဝဲၢ်တၢ်မဒီးဒ်ဒ်, အဝဲသ့ၣ်မံၤအီၤကလီၤမၢ်. ဒ်န့ၣ်အဃိသတးန့ၣ်ဒီး KTLA နာ်က့တကနၣ်ဃုာ်ဘၣ်. တကနၣ်ဃုာ်ဘၣ်အဃိသတးန့ၣ် ခဲခဲန့ၣ် အဝဲသ့ၣ်ကူၣ်ထီၣ်ဖးလီၤဝဲဒ်လဲၣ်န့ၣ် သုးခိၣ်လါဒိၣ်သ့ၣ်တဖၣ် ကူၣ်ထီၣ်ဖးလီၤဝဲဒ်လဲၣ်န့ၣ် အဝဲသ့ၣ်ဘၣ်သးလဲၤမၤပျီဝဲဒၣ်သုးခိၣ်အဲၣ်ခွံလၢက့ၤဆီလီၤသးလၢထံဆၢကီၢ်ဆၢလၢအမ့ၢ်ဝဲဒၣ် မီလၢၢ်ခံ, မီလၢခံ, သုးခိၣ်အဲၣ်ခွံန့ၣ် သုးတပှၢ်အသးန့ၣ် အဝဲသ့ၣ်ဆီၣ်သနံးဆီၣ်သနံး တၢ်သုးတပှၢ်အသးန့ၣ် တုၤလၢအတၢ်က့ၤမၤ, အတၢ်က့ၤအိၣ်လၢမီလၢခံလံန့ၣ် အဝဲသ့ၣ်ဘၣ်သးလဲၤရှဲဒၣ်သုးခိၣ်အဲၣ်ခွံအတၢ်လီၢ်တၢ်ကျဲ, ဘၣ်န့ၣ်ကအဲၣ်ဒိးဆီလီၤဝဲဒၣ်သုးရ့ၣ်သုးဒ့မတၤဒ်လဲၣ်. ဘၣ်ဆၣ်နာ်က့ဒီးသုးခိၣ်အဲၣ်ခွံဒုး ဒိးန့ၢ်ဘၣ်ဟၢတၢ်ကစီၣ်လီၤတံၢ်လီၤဆဲး, ဒီးသုးခိၣ်အဲၣ်ခွံဟ့ၣ်လီၤဝဲဒၣ် message ဝံၤလံ. အဝဲဒၣ်ဟၢ သုးခိၣ်အဲၣ်ခွံန့ၣ် ဟ့ၣ်လီၤဝဲဒၣ်ဟၢ သုးရ့ၣ် 10 သ့ၣ်အ message ဝံၤလံ. သုတဘၣ်လိၣ်ဟဲလူၤပှၤလၢၤဘၣ်, ပပျီပလီၢ်အံၤန့ၣ် ဖးယံာ်ဒီးနသုလံ. သုမ့ၢ်ဟဲလူၤပှၤဒံးတခီဒုန့ၣ် ပကျိအိၣ်သုကျိလီၤ, ဒီးတၢ်တဲပလီၢ်သုလီၤ. တမ့ၢ်လၢပဘၣ်သးမၤသံနသု ခးသံနသု ပဖီၣ်စုကဝဲၤဒ်သိးဒီး ပမၤသကိးတၢ်မ့ၢ်တသ့ဘၣ်နာ်က့ ပပှၤကညီဒ်ပတဘၣ်သးထီဒါဘၣ်န့ၣ် သုးခိၣ်အဲၣ်ခွံတဲလီၤဝဲဒၣ် message ပျီပျီဆှဲဆှဲလံ. ဘၣ်ဆၣ်သနာ်က့ဒီး အဝဲသ့ၣ်မ့ၢ်လဲၤဒံးခီဒုန့ၣ် ပအဲၣ်ဒိးဒုးသ့ၣ်ညါသးကမျၢၢ်ထံဖိကီၢ်ဖိလၢတချုးလၢတၢ်ကဲထီၣ်ဘၣ်န့ၣ် အဝဲသ့ၣ် plan ဝဲန့ၣ်ပှၤသ့ၣ်ညါ လၢ KNU လၢ KNLA သုးရ့ၣ် 10 တကပၤနာ်က့စ့ၢ်ကီး KTLA အိၣ်လီၤ. လၢသုးခိၣ်အဲၣ်ခွံအိၣ်တကပၤစ့ၢ်ကီး KTLA အိၣ်, အဝဲဒၣ် KNLA အိၣ်လီၤ. အဃိသတးန့ၣ် အဝဲဒၣ်အဃိန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ပှၤသ့ၣ်ညါဆိဝဲဒၣ်မ့ၢ်နီၤ. လၢန့ၣ်အဖီခိၣ်န့ၣ် ပအဲၣ်ဒိးတဲဒၣ်လၢ လၢခံလၢလာ် ပှၤမ့ၢ်လဲၤထီၣ်ခးဝဲဒၣ်န့ၣ် လၢခံန့ၣ် အဝဲသ့ၣ်ကတဲကဒါလၢ KTLA က့ၤခးကဒါအပှၤကလုာ်နထံဧါ, KTLA ထီၣ်ဆှံ, ပှၤတထီၣ်ဆှံဘၣ်နီၤ. သုမ့ၢ်ဘၣ်သးထီၣ်ဆှံလၢသုကစၢ်ပှၤကလုာ်အဖီခိၣ်ခီန့ၣ် ကွၢ်လၢသုကစၢ်သး သုကစၢ်တၢ်ကျဲ သုကစၢ်တၢ်ပဲာ်ထံနီၤဖးလီၤ. အဃိန့ၣ် တၢ်ဟ့ၣ်ပလီၢ်သုဝံၤလံ, ပှၤတဲပလီၢ်သုဝံၤလံ. ဒ်သိးဒီးသုဘၣ်သးမၤဟးမၤဝဲဒၣ် KTLA လၢ 3 လါအတီၢ်ပူၤ ဒ်သိးဒီးပဒိၣ်အဲၣ်နၤတဲဒၣ်လၢညါခါ သုစ့ၣ်စ့ၣ်သ့ၣ်တဖၣ်န့ၣ် ဟးဂီၤအဃိန့ၣ် ခဲခဲန့ၣ် သုတၢ် နသုစ့ၣ်စ့ၣ်သ့ၣ်တဖၣ်န့ၣ် သုက့ၤမၤထီၣ်ကဒါလၢအသီဒီးကဒီးလံ. ပှၤသ့ၣ်ညါလီၤတံၢ်လီၤဆဲးလံ. ခဲခဲအံၤဒုး နၤဂ့ၤယၤဂ့ၤ ပှၤတခွဲးလၢၤဘၣ်. သုးခိၣ်အဲၣ်ဖိနာ်က့တဲဝံၤလံ. သုတလိၣ်ဟဲဘၣ်, သုမ့ၢ်ဟဲဒုး ပတပျဲန့ၢ်သုလီၢ်စ့ၢ်ကီးဘၣ်. ဝဲန့ၣ်န့ၣ် တၢ်တဟ့ၣ်ပလီၢ်နသုလီၤနီၤ. ပှၤအိၣ်လၢပှၤကစၢ်လီၢ် ပှၤခးပယီၤလၢပှၤကစၢ်လီၢ် သုးခိၣ်အဲၣ်ဖိနာ်က့ အဂဲၤလိာ်ဝဲဒၣ် တၢ်ဒုးတၢ်ယၤလၢဒဝဲၢ်ခံန့ၣ် 24 နၣ်ရံၣ်လီၤ. ကမျၢၢ်ထံဖိကီၢ်ဖိထံၣ်ကိးဂၤဒဲးလီၤ. ကမျၢၢ်ထံဖိကီၢ်ဖိသ့ၣ်ညါထွဲကိးဂၤဒဲးလီၤ လၢ KTLA အတၢ်ဟူးတၢ်ဂဲၤလၢသုးက့လွံၢ်ဟီၣ်ကဝီၤအပူၤန့ၣ်, တၢ်ဟူးတၢ်ဂဲၤလၢပှၤတထံၣ်ဘၣ်ခီဒ်န့ၣ် လၢသုးရ့ၣ် 10 တဒူၣ်န့ၣ် ပှၤတထံၣ်ဘၣ်. ကၠီအဲၣ်နၤအိၣ်လၢယိၤကီၢ်န့ၣ် အိၣ်လၢအမါဖိသၣ် ဘၣ်လီၤဝဲလဲၤလၢအဝဲလဲၤလၢဟ အမိၢ် အလဲၤလၢအမိၢ်လၢဟ အမိၢ်ထံထီထံထၣ်ထံခံန့ၣ် အအိၣ်လၢအမါဖိသၣ်ဒီးဖဲန့ၣ်တဂၤဒီး အိၣ်ဝဲဒၣ်တဂၤတလဲၤတဂၤတလဲၤမး. အဃိန့ၣ်ဒီး ပှၤတဲပလီၢ်သုလံ သုမ့ၢ်မၤဒံးခီန့ၣ် ကွၢ်လၢသုကစၢ်သးလီၤ. ခဲကဲ သုးခိၣ်လါဒိၣ်နာ်က့ ပာ်ဒိၣ်ပာ်ထီသး အဝဲဒၣ်သုးခိၣ်လါဒိၣ်နာ်က့ ပာ်ဒိၣ်ပာ်ထီအသး အဝဲဟံးစိဟံးကမီၤရၤမး အဝဲဒၣ် ကၠီၤလါထီၣ်သံလီၤဒ်န့ၣ် အဃိန့ၣ် ယကတဲနၤ နအီသ့ၣ်စးယထံလၢနီၣ်တယၢ်ဖးလၢ်န့ၣ် လၢနကက့ၤခးကဒါနပှၤကလုာ်မ့ၢ်ဘၣ်. ပှၤသ့ၣ်စးဖီပှဲၤဂၤလဲၣ် ပှၤဒ့ၣ်ပှဲၤဂၤလဲၣ်န့ၣ် သ့ၣ်ညါလီၤနသး ကပၣ်ဃုာ်လၢနၤ. အဃိန့ၣ် ခဲခဲအံၤန့ၣ် ယအဲၣ်ဒိးဒိကနၣ်သု တၢ်ကလုၢ်တစဲးဖိလီၤ လၢယဒိးန့ၢ်ဘၣ်န့ၣ်. ဘၣ်ဆၣ်သနာ်က့ ယဒိးန့ၢ်ဘၣ်အလၢာ်ဒုးလၢာ် ယကဒိကနၣ်သုတစဲး ဒ်သိးဒီးလၢကၠီၤဖိလ့နာ်က့န့ၣ် အကဘၣ်သ့ၣ်ညါလီၤအသးတခါလၢ တၢ်လၢကၠီၤဖိလ့ကူၣ်ထီၣ်ဖးလီၤဝဲဒၣ်န့ၣ် စကဲမူသ့ၣ်ညါဝဲဒီဒူၣ်အဃိန့ၣ် အအံၤသုးရ့ၣ် 10 သုးခိၣ်လါဒိၣ် သုးခိၣ်လါထီၣ် သုးခိၣ်လါဒိၣ် သုးခိၣ်လါထီၣ် အဝဲဒၣ်အတၢ်ကူၣ်ထီၣ်ဖးလီၤလၢ KTLA အဖီခိၣ် အိၣ်က့ၤ လၢအကစၢ်သကိးကဒဲကဒဲမးအိၣ်ဒံး အတၢ်ကလုၢ်တခါန့ၣ် လီၤပျံၤရၤမး ဝဲကဲဒၣ်တၢ်ကူၣ်သံကူၣ်ဝီလဲလဲလီၤ. ဘၣ်ဆၣ်သနာ်က့န့ၣ် ယကဒိကနၣ်သုခံပိာ် တတၢခံပိာ်န့ၣ် တမ့ၢ်တၢ်နီတမံၤမံၤဘၣ်. ယကဒိကနၣ်သုတတၢခံပိာ်န့ၣ်လၢ ယကမၤကဆှၣ်ထီၣ်ဝဲဒၣ် ဖိလ့အခံ လၢအမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအဝဲသ့ၣ်ကူၣ်အၢကူၣ်သီက့ၤဝဲဒၣ်အကစၢ်သကိးကဒဲကဒဲဒီး တၢ်တဲအၢတဲသီလၢဘၣ်ဃးဒီးစံးဘှါယ့ကျဲသ့ၣ်တဖၣ်န့ၣ် ယကဒိကနၣ်ဆိခံကျိၤန့ၣ် ဘၣ်သ့ၣ်စံးဘှါယ့တပၣ်ဘၣ်ဖဲဖဲန့ၣ် ဒီဒူၣ်ဒီထၢလီၤ. အဃိန့ၣ်ဒီး ပကဒိကနၣ်ဆိသု ပဲာ်ထံနီၤဖး တၢ်ကလုၢ်ဝဲန့ၣ်မ့ၢ်ဖိလ့ကၠီၤလါဒိၣ်ကၠီၤလါထီၣ်သ့ၣ်အတၢ်တဲဧါ အကလုၢ်ဧါတကလုၢ်ဘၣ်ခီဒုန့ၣ် အကစၢ်မ့ၢ်နၢ်ဟူလီၤအသးန့ၣ် အကပျံၤလီၤအသးထဲလဲၣ်န့ၣ် ယကဒိကနၣ်သု. ဘၣ်မနုၤအဃိသတးလဲၣ် တၢ်ကလုၢ်ဝဲအံၤန့ၣ် ပှၤဖီၣ်ခူသူၣ်ဒၣ်လၢအဝဲသ့ၣ်တၢ်ကူၣ်ထီၣ်ဖးလီၤဝဲဒၣ် အဆၢကတီၢ် ဒီးအဝဲပှၤဖီၣ်န့ၢ်လၢ အဝဲဒၣ်အဝဲသ့ၣ်တဲသကိးဒၣ်အဆၢကတီၢ် ယကဒိကနၣ်သုခံကျိၤအံၤန့ၣ် အဝဲဒၣ်ကနၣ်မ့ၢ်ထံ, ဒီးသုမ့ၢ်ဘၣ်သးဆၢလၢနီၢ်ဆၢၣ်တိဘၣ်သ့ၣ် နီၢ်ဆၢၣ်တိကဆၢဘၣ်န့ၢ်ဝဲဒၣ်လၢဖိဖိလ့အိၣ်, မ့ၢ်နၢ်ဟူလီၤတၢ်ကလုၢ်ဝဲအံၤန့ၣ် ယအဲၣ်ဒိးတဲဖိလံလၢလၢယအိၣ်န့ၣ် အိၣ်ဒီဒူၣ်ဒံး အိၣ်ဒီဒူၣ်ဒီထၢလၢသဲၣ်သ့း အဃိန့ၣ် သုတဘၣ်ဆိကမိၣ်လၢလၢ ယတဲလီၤတၢ်ကစီၣ်ဘၣ်ဃးဒီးသုးက့လွံၢ်န့ၣ် ယတဲလီၤလၢလၢယကစၢ်စဲး, ယတဲလီၤလၢလၢယကစၢ်တၢ်ဘၣ်သး, ယတဲလီၤလၢလၢယကမၤဟးဂီၤ ပှၤကညီတမ့ၢ်နီတဂၤဂၤဘၣ်. တၢ်မ့ၢ်တၢ်တီန့ၣ် ပကဘၣ်ပာ်ဖျါထီၣ်အဃိသတးန့ၣ် ကီၤလၤဝါန့ၣ် လၢပဘၣ်ဒိသံအမါလၢအဖိတကါန့ၣ် သုနၢ်ဟူန့ၣ် အအံၤ ခိၣ်နၢ်လၢကဲသုးက့ခိၣ်တဂၤ, ခိၣ်နၢ်လၢကဲသုးရ့ၣ် 10 ခိၣ်, ခိၣ်နၢ်လၢကဲဝဲဒၣ်နီၤ, ကွၢ်စးတဲတၢ်န့ၣ်လၢလၢ ကတဲတၢ်လဲၤထီၣ်လဲၤထီ, ကဖျဲတၢ်လၢပှၤကလုာ်ဂီၢ်ဝါ, အီကနဲၣ်လၢကမၤသံမၤဝီလဲၤလဲၤလီၤန့ၣ်ဧါ. အအံၤန့ၣ် တၢ်တဲသ့ၣ်တဖၣ်အံၤန့ၣ် ယဒိကနၣ်သုပှဲၤလီၤ. ဘၣ်မတၤဒ်အဃိသတးလဲၣ်န့ၣ် အိၣ်ဒံးဒီဒူၣ်ဒံး, အမ့ၢ်နၢ်ဟူက့ၤအကစၢ်တၢ်ကလုၢ်တဒူၣ်န့ၣ်, ဖဲဖဲန့ၣ်ခါန့ၣ် ကၠီၤလါထီၣ်တသံဒံးဘၣ်. ဖဲခဲခဲအံၤန့ၣ် ကၠီၤလါထီၣ်တသံဒံးဘၣ်. အဝဲကဲဒၣ် သုးခိၣ်လါဒိၣ်ပၢ် သုးခိၣ်လါထီၣ်ပၢ် ဖိလ့ပၢ် ဒီးပၢ်လၢအဒိၣ်အထီဒူၣ်န့ၣ်လီၤ. ကွၢ်စးလၢတၢ်ကိၢ်ထီၣ်ဖးလီၤန့ၣ် အိၣ်ဒံးဒီဒူၣ်ဒံး ကအိၣ်ပၠးနီၢ်ဆိလၢအဝဲဒၣ် တၢ်ဂီၤတၢ်ဖီၣ်ဒံး သုသ့ၣ်ညါ. အဃိန့ၣ် စကဲမွဲဒီးတဲသု ထဲထဲန့ၣ်လီၤ. စီၤကၤခီ ယဆၢထၢၣ်လၢကမျၢၢ်လီၤ. သုဘၣ်သးဟဲကိးယၤ KTLA သုးခိၣ်ကျၢၢ်, KTLA သုးခိၣ်ကျၢၢ်ဒီးဘၣ် ယစ့ၣ်တဝံၤစၢ်မး ဖဲသုကတဲဖဲသုကမၤ, လၢယတဲတၢ်အဃိ သုဘၣ်သးတဲခဲ KTLA တဲခဲခီ, တမ့ၢ်ယတၢ် ယ problem ဘၣ်. အဃိန့ၣ် ဒီပုၢ်ဝဲၢ်သ့ၣ် ကမျၢၢ်ထံဖိကီၢ်ဖိ ယွၤဆိၣ်ဂ့ၤသု, ယွၤဆိၣ်ဂ့ၤယပှၤကလုာ် ယပှၤကညီလၢထံလီၢ်ကီၢ်ပူၤ ထံချၢကီၢ်ချၢ, ကိးဂၤဒဲး လၢမၤတၢ်လၢတၢ်မ့ၢ်တၢ်တီ ဆၢထၢၣ်လၢတၢ်မ့ၢ်တၢ်တီ, အဃိန့ၣ်ဒီး ယအဲၣ်ဒိးလၢလၢနသု ကနၣ်ဘၣ်ယတၢ်ကစီၣ်အံၤန့ၣ် ကနၣ်မ့ၢ်ထံ, မ့ၢ်ယဆၢထၢၣ်လၢကျဲမနုၤတဘိလဲၣ်ဒီး ယမၤမတၤဒ်လဲၣ်န့ၣ် သုကနၢ်ပၢၢ်ထီၣ်က့ၤ, သုကနၢ်ပၢၢ်ရှဲထီၣ်က့ၤဖဲန့ၣ်နီၤ. အဃိန့ၣ် တၢ်ဘျုးလၢသုဟဲကွၢ်ဒၣ်ယ live ဒီးသုကနၣ်ဒၣ်ယတၢ်ကစီၣ်သ့ၣ်တဖၣ်မ့ၢ်ဂ့ၤနီၤ, တၢ်ဘျုးနၤလၢအဂ့ၤ, ဂီၤလၢအဂ့ၤ.